ဂီၤနံၤဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါတံၤဖိသကိးဖိနီၢ်ကၠီ ဒ့မုၣ်ဒ့ခွါလၢကနၣ်အံၤတၢ်လၢပျၢၤမုာ်သ့ၣ်တဖၣ်န့ၣ်နီၤ, မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘၣ်နၢၤဒုၣ်နၢၤဒါတၢ်သုဝဲကိးဒ်နီၢ်ဂၤဒဲးနီၤ. အဝဲဒၣ်အံၤဒုး အဝဲသကိးဖိရၤဝဲဒၣ်တဲယၤလၢ တဲကတၢၢ်ဝဲညီဝဲဒၣ်နကၠီကၠီဒီးဒ့ဒ့ယါန့ၣ် သုနပှၢ်နၤ အဲၣ်ဒိးကနၣ်လၢကတၢၢ်နၤဧၢ တဲဝဲ နတဲတကတၢၢ်ဘၣ်နလဲၤလၢသီတယုၢ် ပှၢ်ယါန့ၣ် မၤပ့ၢ်ဘၣ်နၤတဲဝဲ မၤမုၢ်ကတဲဟီ တဲဆဲးဆဲးတဲဆဲးဝဲတုၤလၢအကတၢၢ်န့ၣ်တဲဝဲ. အိ OK တဘၣ်နီတမံၤဘၣ်နီၤ. အဝဲမ့ၢ်စ့ၢ်ကီး အဝဲဒၣ်ဒုး ယဆိကမိၣ်ယကဘၣ်တဲဆဲးဝဲဒၣ်အဝဲကၠီကၠီဒီးဒ့ဒ့တဘဲနီၤ. အဝဲဒၣ်ဒုး တတဲထီလၢၤဘၣ် နီၣ်ဂံၢ် 10 ဒုးကဟဲလီၤဝဲဒၣ်လီၤနီၤ. နီၣ်ဂံၢ် 10 ဟဲလီၤလံ တံၤဖိသကိးဖိသ့ၣ်ဧၢနီၤ. ဒီးအဝဲဒၣ်န့ၣ် တၢ်တဲဝဲဒၣ်လၢ အဝဲကစီၤပၤဃဲတိၢ်တဂၤန့ၣ် ကကိးထီၣ်ဝဲဒၣ်ပှၤဖိမုၣ်တဂၤန့ၣ် ဝံၤလီၢ်ခံန့ၣ်န့ၣ် တၢ်တၢၢ်တယူၤဃီဝဲန့ၣ် တၢ်စံးဝဲန့ၣ် ဒီးမ့မ့ၢ်လၢအဝဲကစီၤပၤကၠီကၠီန့ၣ် တၢ်တဲဝဲဒၣ်တၢ်ဖုထီၣ်ဖဲလၢအကသ့ၣ်ဖးသူတဒုန့ၣ်ခိၣ်န့ၣ် မ့ၢ်ကသ့ၣ်ဖးသူတဒုန့ၣ်ဒုး တၢ်တဲဝဲဒၣ်လၢပှၤအသူဒီဒုန့ၣ် နကွၢ်စးထီၣ်လၢ အနးဒ့ခံအမဲအကိာ်ပူၤအပျ့ၤန့ၣ် သူအမဲ သူအကိာ်ပူၤ သူအပျ့ၤ သူအနးဒ့ခံ သူအမဲသၣ်ချံ သူတၢ်တဲဝဲသူဒီဒု သူအဆူၣ်ကျါန့ၣ် သူလၢကၠီတုၤလီၤလၢအခီၣ်မ့ၣ်န့ၣ် သူဒီဒု ယၤတၢ်တဲဝဲဒၣ်ကသ့ၣ်ဖးသူတဒုန့ၣ်ဒုန့ၣ် ကၠီကၠီဖုထီၣ်လၢအခိၣ်ကၠီလီၤ ကၠီကၠီလဲၤလူၤဝဲဒၣ်လံနီၤ. ကၠီကၠီလဲၤလူၤဝဲဒၣ်တၢ်ပိာ်မုၣ်ဖိန့ၣ်လၢကစီၤပၤဃဲတိၢ်ဖီၣ်ထီၣ်ဝဲဒၣ်န့ၣ်န့ၣ် တတၢ်ဝဲကၠီကၠီပှံၢ်ထီၣ်ဖးယံာ်လံဒီး ကစီၤပၤဃဲတိၢ်တၢ် ကၠီကၠီအဲၣ်ဒိးကမၤသံဝဲဒၣ်လၢအကစၢ်လီၤမး. အဃိန့ၣ်ဒုးအဝဲဒုးကၠီကၠီဝၢ်လီၤလံနီၤ. ကၠီကၠီလူၤလၢကသ့ၣ်န့ၣ် တီၤကျီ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  စူၤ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 န့ၣ် လဲၤတုၤလူၤဝဲဒၣ်ပှၢ်နီၤ. တၢ်တဲဝဲလၢကစီၤပၤဃဲတိၢ်တၢ်န့ၣ် တၢ်စံၣ်ဝဲတပ့ၢ်လၢၤယံၤမးနီၤ. တၢ်လဲၤကၠီဒီးပှၤဖိမုၣ်တဂၤဘျီ တၢ်စံၣ်ဝဲတပူၤလၢၤဒီး တၢ်လဲၤတုၤဝဲလၢတၢ်ကပၤလီၤန့ၣ် ကၠီကၠီတဲဝဲဒၣ် အဝဲဒၣ်န့ၣ် ပျဲလီၤဝဲဒၣ်မ့ၢ်မုၣ်ဖိတဂၤန့ၣ်အီၤ. နမ့ၢ်တပျဲလီၤဘၣ်ဒုးန့ၣ် မ့မ့ၢ်နၤဒုးန့ၣ် နကဘျးဒီးယၤဝဲဒုး ဒီးတၢ်တဲဝဲဒၣ်လၢ ကစီၤပၤဃဲတိၢ်တဂၤန့ၣ်န့ၣ်နီၤ ပှၤပှၤပှၤမ့ၢ်ပှၤတဂၤန့ၣ် ဒုးပှၤပ့ၢ်လံက့ၤနၤ တၢ်တဲဝဲဒၣ် တၢ်ကွၢ်ထီၣ်ဝဲဒၣ်ကစီၤပၤကၠီကၠီမ့ၢ်န့ၣ် တဲဝဲနဟဲဟံးမ့ၢ်ဘူၣ်ဒုး နဟဲဃီၤလၢယအိၣ်မ့ၢ်ဘူၣ်ဒုး တၢ်ပိာ်မုၣ်ဖိတဂၤဒုးသံဝဲတဲဝဲ. ဒီးဖဲန့ၣ်န့ၣ် ကၠီကၠီဆိကမိၣ်ထီၣ်ဝဲဒၣ် ကစီၤပၤကၠီကၠီန့ၣ် ဆိကမိၣ်ထီၣ်ဝဲ တဘၣ်နီတမံၤဘၣ်နၤ တၢ်ပိာ်မုၣ်ဖိတဂၤဒီးမ့ၢ်သံဒီးကသံဒၣ်ဝဲမး. ဘျီန့ၣ်ဝ့ၢ်ဆိကမိၣ်ထီၣ်ဝဲဒ်န့ၣ်ဒီး တၢ်တဲဝဲဒၣ်လၢကစီၤပၤဃဲတိၢ်န့ၣ် ထုးထီၣ်ညါဒီစှ့ ကနၤန့ၣ် တၢ်နဲၣ်ဃီၤညါဒီတဘ့ၣ်န့ၣ်လိၤလိၤဝဲဒၣ်ဖဲတၢ်ပိာ်မုၣ်ဖိတဂၤန့ၣ် အကိာ်ဘိလိၤလိၤန့ၣ် ဒီးဒီကနၣ်အ့ၣ်ဝါဆၣ်န့ၣ် တၢ်မၤဃီၤညါလိၤလိၤဝဲဖဲတၢ်ပိာ်မုၣ်ဖိတဂၤန့ၣ် အကိာ်ဘိန့ၣ် ပှၤတၢ်ပိာ်မုၣ်ဖိတဂၤန့ၣ် ဟီၣ်ကိးပသူလဲၤလိာ်ဒၣ်တဲဝဲ. ဒီးဖဲန့ၣ်န့ၣ် ကစီၤပၤကၠီကၠီန့ၣ် တၢ်တဲဝဲဒၣ်လၢ ကစီၤပၤဃဲတိၢ် နမ့ၢ်ဘူၣ် အဝဲပာ်လီၤ ယကပာ်လီၤဝဲဒီနီၤ. အဝဲဒၣ်န့ၣ် ပျဲလီၤဝဲန့ၣ် တၢ်မုၣ်ဖိန့ၣ်လၢယအိၣ်န့ၣ် ပှၢ်န့ၣ် မ့မ့ၢ်လၢကစီၤပၤဃဲတိၢ်ဒီးသ့ၣ်ညါဝဲလံ တၢ်တဘျီညါဒုးန့ၣ် ယမ့ၢ်ပျဲလီၤတၢ်ပိာ်မုၣ်ဖိတဂၤနာ်က့ဒီး ကစီၤပၤကၠီကၠီဒီး ကယါယၤလီၤ တၢ်တဘျီညါဒုးသ့ၣ်ညါလံနီၤ. ပှၢ်န့ၣ် ဖဲန့ၣ်ဒုး ကစီၤပၤဃဲတိၢ်ကွၢ်ဝဲဒၣ် ကစီၤပၤကၠီကၠီမဲာ်န့ၣ်တဝဲ ယတခဲလၢၤဘၣ် တဘျီညါဒုး ယကမၤသံဝဲဒၣ်ထံၣ် တၢ်ပိာ်မုၣ်ဖိတဂၤဒီး ဟီၣ်ကိးပသူဒီယုၢ်ဝဲဒၣ်ဖဲ ယက့ၤနၢ်ဘၣ်ယၤတဟီလဲၣ်နၤ တၢ်အံၤ ဝ့ၢ်တၢ်ပိာ်မုၣ်ဖိတဂၤန့ၣ် ဟီၣ်ကိးပသူထီၣ်ဒီးလၢကလုၢ်ဖးဒိၣ်န့ၣ် မၤစၢၤ မၤစၢၤနၤ ကစီၤပၤကၠီကၠီဖီန့ၣ်လီၤ ကစီၤပၤကၠီကၠီန့ၣ် တၢ်ထုးဖီထီၣ်က့ၤဒီတဘ့ၣ်န့ၣ်ဃဲကနၤ တၢ်အံၤတလိၣ်ဘၣ်နၤ အဝဲဆိကမိၣ် ပှၤတဂၤဘၣ်ခးညီလၢချံၣ်ကးသ့နၤ ခးပျီဒီးလၢချံၣ်တဘ့ၣ်ဒၣ်အံၤ အဝဲဖီထီၣ်ဝဲဒၣ်လၢ အဝဲအဖုသးပှၢ်ဒီးတၢ်ဟ့ၣ်အီၤဝဲဒၣ်အချံၣ်ခါန့ၣ်န့ၣ် အဝဲထုးထီၣ်ပလၢၢ်လီၤဝဲဒၣ်ချံၣ်ဆၣ်တဘ့ၣ်ဃဲကနၤ ပှၢ်ချံၣ်ဆၣ်တဘ့ၣ်နၢမူနၤဧၢ အဝဲဆိကမိၣ်ဒီးမ့ၢ်ခးဝဲဒၣ်မဲာ်သၣ်ချံခဲဒီးထံၣ်ဃီဆွံန့ၣ်ဘျီလဲၣ် တၢ်အံၤသံလဲၣ် ပှၢ်နၤ နာ်က့အဝဲဒၣ် ကစီၤပၤကၠီကၠီန့ၣ် ဆိကမိၣ်ဝဲ ပှၢ်ယချံၣ်ဆၣ်ဖဲဒီးယခးယသးတလီၤဒံးဘၣ်နၤ တၢ်ရၤဒီးယကလဲၤကျီသံအီၤလၢယကစၢ်ဒၣ်ဝဲလီၤနၤ ကစီၤပၤကၠီကၠီန့ၣ် ဖီထီၣ်ဒီတဘ့ၣ်န့ၣ် ဃဲကနၤ တၢ်လဲၤဃီၤညါဘိကတုၤဝဲဒၣ်လၢ ကစီၤပၤဃဲတိၢ်အိၣ်န့ၣ် တၢ်တဲဝဲ ဒီးကစီၤပၤဃဲတိၢ်န့ၣ် ဖဲးကိးဃီၤညါဝဲဒၣ်တၢ်ပိာ်မုၣ်ဖိန့ၣ် ကိာ်ဘိန့ၣ်စှၤ ကနၤ တၢ်ပိာ်မုၣ်ဖိန့ၣ် လီၤဃံညါပြူ ကနၤဒီး တၢ်သွံၣ်ဟဲပြူနီၣ်ညါပြူပာ်ဝဲဒၣ်ဖဲတၢ်ကပိာ်ကပၤန့ၣ် တၢ်တဲဝဲ တၢ်ပိာ်မုၣ်ဖိန့ၣ် ခီၣ်ဒ့ဟိး စုဒ့ဟိး တဲတီတဲတီကလါနၤ နာ်က့ဒုန့ၣ် ကစီၤပၤဃဲတိၢ်န့ၣ်န့ၣ် တၢ်နံၤဆါသးဝဲလံနၤဧၢ နၤ မ့မ့ၢ်လၢကစီၤပၤကၠီကၠီဒီးပှံထီၣ်တၢ်ဒၣ်ရဲၣ်တဘျီဃီန့ၣ် ကစီၤပၤကၠီကၠီန့ၣ် ဝၢ်ဃီဒီးကဒီတဘ့ၣ်န့ၣ် ကျီလီၤညါသးဒီး ဝဲဒၣ်ဒီးကစီၤပၤဃဲတိၢ်န့ၣ်တပျၢ်ဖိနၤ ကစီၤပၤဃဲတိၢ်တတးတး ပျံၤဃာ်ဝဲဒၣ်ကစီၤပၤကၠီကၠီဖးယံာ်လံလၢပျၢၤလံ. နာ်က့တၢ်တဲဝဲဒၣ်ကစီၤပၤဃဲတိၢ်န့ၣ် နကျီကလီကလးန့ၣ် တနုာ်ယံၤဘၣ်နၤ, မ့မ့ၢ်လီၤမိၢ်ပှၢ်ဒုးတၢ်နကျီနုာ် လီၤမဲာ်သၣ်တဘ့ၣ်န့ၣ်လီၤနၤ, ဒီးကိာ်ပူၤကျါန့ၣ် နကျီနုာ်နၤ. ပှၢ်ဖဲန့ၣ်ဒုး ကၠီကၠီန့ၣ်ကျီလဲၤလၢပှၤကိာ်ပူၤတဆူဒီးတဘၣ်နီၤ ထံၣ်လၢၤဘၣ်နၤ. ပှၢ်ဖဲန့ၣ်ဒုး ကၠီကၠီလဲၤဃီၤဘူးထီၣ်ဘူးထီၣ်ကျီလီၤ ကျီဝဲဘူးထီၣ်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 န့ၣ် ကၠီကၠီ ဖှဲးဃီၤညါလၢ အဝဲဒၣ်န့ၣ် အဒီတဘ့ၣ်န့ၣ်ခိၣ်န့ၣ် ဆွံကနၤန့ၣ် ဝဲန့ၣ်ညီတီတီ အဝဲဒၣ်ကစီၤပၤဃဲတိၢ်န့ၣ် အကိာ်ပူၤန့ၣ် တၢ်တဝဲ တၢ်ဖှီၣ်ညါဝဲဒၣ်ကစီၤပၤဃဲတိၢ်ကိာ်ပူၤန့ၣ် ဖျိဝဲဒၣ်လၢအခိၣ်သၣ်ဃံလၢအဝဲတကပၤခီဒ့န့ၣ် ကစီၤပၤဃဲတိၢ်ဟူးဝဲန့ၣ်လၢာ်ဒၣ်တဘျီန့ၣ်ဒုး တၢ်ကစီၤပၤကၠီကၠီန့ၣ် ဖှဲးဃီၤညါဝဲဒၣ်ဒီတဘ့ၣ်န့ၣ် ဆွံကနၤဖဲပှၤကိာ်ပူၤဖဲတီတီ ပှၤခိၣ်သၣ်ဃံဒီးပှၤခၣ်ဘၢၣ်စၢၤန့ၣ် ပှၤကိာ်ပူၤန့ၣ် ကိာ်ပူၤတဆူလီၤလဲၤညါခွါန့ၣ်န့ၣ်ဘျီန့ၣ် တၢ်တဲဝဲဒၣ်လၢကစီၤပၤဃဲတိၢ်ဒီးသံဝဲဒၣ်န့ၣ်န့ၣ်ဘျီဒုး ဒီးဝဲဒၣ်ဘျီဒီးတၢ်ပှၢ်ကစီၤပၤကၠီကၠီန့ၣ် တၢ်သးပှံၢ်တၢ်တကဲလၢာ်ဒီး တၢ်ကျီပာ်တ့မးဝဲတၢ်ကိာ်ပူၤတဆူန့ၣ် လီၤဘျဲးလီၤဘျး မဲာ်သၣ်တဘ့ၣ်န့ၣ် နကွၢ်နတသ့ၣ်ညါလၢၤလၢအဝဲကစီၤပၤဃဲတိၢ်လၢၤဘၣ်တၢ်ဘျီန့ၣ်ဒုး လီၤပှဲၤလီၤပှီၤလၢကၠီသံဝဲန့ၣ်န့ၣ်ဘျီဒုး ဒီးကစီၤပၤကၠီကၠီန့ၣ် တၢ်ဟဲက့ၤဝဲန့ၣ် တၢ်ဟဲက့ၤဝဲတီၤနဲၣ်တီၤနဲၣ် တၢ်ဖုထီၣ်လၢ အကသ့ၣ်ဖးသူတဒုန့ၣ်အခိၣ်ဒီးတၢ်ဟဲက့ၤဝဲန့ၣ် တၢ်ဟဲက့ၤဝဲလီၤန့ၣ် ဟဲက့ၤဝဲဒၣ်ကယီကယီ ဟဲက့ၤတုၤဝဲဒၣ်လၢအဝဲကစီၤပၤထံသဲအဝ့ၢ်န့ၣ်န့ၣ် တၢ်တဲဝဲဒၣ် တၢ်ဟဲက့ၤထံၣ်ထီၣ်ဝဲဒၣ်ကစီၤပၤထံသဲအဖိခွါတဂၤဒီး ကစီၤပၤထံသဲအမါဒီးကစီၤပၤထံသဲအဖိမုၣ်န့ၣ်န့ၣ် ပှၢ်တၢ်သူၣ်ခုသးခုထီၣ်ညီတဆံးဘၣ် နၤတၢ်တဘျီန့ၣ်ဒုး ဒီးတၢ်တဲဝဲဒၣ်လၢ ကစီၤပၤကၠီကၠီန့ၣ်နီၤ ပှၢ် အဝဲဒၣ်တုၤလၢအဝဲလဲၤမၤသံဝဲဒၣ် ဖုတခီဒီးဝဲကစီၤပၤဃဲတိၢ်ဝံၤလီၢ်ခံန့ၣ်ဘျီဒုး ပှၢ် အဝဲ ဖျဲလီၤဝဲဒၣ်ပှၤလံနၤဧၢနၤ ဖျဲလီၤဝဲဒၣ်ပျဲၢ်ဖိလၢ မ့မ့ၢ်လၢကစီၤပၤကၠီကၠီအပျဲၢ်ဖိတဂၤဃီ လၢဖုသးပှၢ်ဟ့ၣ်အီၤဝဲဒၣ်ချံၣ်တဂၤန့ၣ်န့ၣ် အပျဲၢ်ဖိန့ၣ်မံၤလၢဖျဲးတီနၤဒၣ်တဝဲ တၢ်မၢဝဲဒၣ်တၢ်လဲၤအိၣ်ဝဲဒၣ်လၢ အဝဲကစီၤပၤဃဲတိၢ်အနီတကပၤန့ၣ်န့ၣ် မၢတၢ်လဲၤပၢဝဲဒၣ်လံန့ၣ်တကပၤန့ၣ် မ့မ့ၢ်လၢကစီၤပၤထံသဲအဖိခွါတဂၤန့ၣ် ဟီဒုးဒီးတၢ်မၢဝဲဒၣ်တၢ်အိၣ်ဝဲဒၣ်ဖဲအပၢ်အဝ့ၢ်ဖဲန့ၣ်န့ၣ် အဃိန့ၣ်ဒီးတၢ်ဝဲဒၣ်န့ၣ် မ့မ့ၢ်လၢကစီၤပၤကၠီကၠီန့ၣ် အိၣ်ဘှံးအိၣ်သါဒၣ်ဝဲဖဲန့ၣ်န့ၣ် ဖဲလၢအဝ့ၢ်န့ၣ် ဟဲက့ၤတုၤလၢအလဲၤဒုးက့ၤပှၤကညီတၢ်ဝံၤလီၤန့ၣ်န့ၣ် တၢ်ဟဲက့ၤဘၣ်န့ၣ် ဟဲက့ၤအိၣ်လၢအခူအဝ့ၢ်နီၤ ဒီးတၢ်ဟဲက့ၤအိၣ်လၢအခူအဝ့ၢ်အိၣ်ဘှံးအိၣ်သါဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ အဝဲ ဒ့ဒ့နာ်က့န့ၣ် တၢ်တဲဝဲဒၣ်ဒ့ဒ့နာ်က့န့ၣ် ပှၤ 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 တၢ်သ့ၣ်နီၣ်ဘၣ်ကိးအကၠီလံနၤဧၢ, တၢ်တဘျီညါဒုး ဆိကမိၣ်ဒုးကဟဲက့ၤဟးအိၣ်ကိးအကၠီလီၤ နၤတၢ်တဘျီဒုး, ဘၣ်ဆၣ်သနာ်က့ဒုးအမါကျါန့ၣ်ဒုး ဒၢပူလူပူခဲ ဒၢပှၤလံၤကံလံနီၤ. အဃိန့ၣ်ဒီးကဟဲက့ၤဝဲန့ၣ် တၢ်ကီတၢ်ခဲလၢအဂီၢ်န့ၣ် ဖးဆါညါက့နီၤ. ဒီးဖဲန့ၣ်ဒုးန့ၣ် ပှၤနၤ အဝဲဒၣ်န့ၣ်ဒီးကကွဲးအိၣ်ကိးအကၠီ ဒီးကွဲးအိၣ်ကိးဝဲဒီးတုၤတဝၢ်ယံၤဘၣ်နၤ မ့ၢ်ဘၣ် ဖဲန့ၣ်ဘျီန့ၣ် အဝဲဒၣ်န့ၣ် ဒ်သိးအကၠီဒီးအဝဲ ကၠီကၠီဒီးဒ့ဒ့ခံဂၤန့ၣ်န့ၣ် တၢ်တဲဝဲဒၣ်လၢပှၤခံဂၤန့ၣ် အိၣ်ကၠီစုယံၤလိာ်သးယံာ်ယံာ်ထီၣ်ဘျီန့ၣ် ဒ်သိးတၢ်ဆိကမိၣ်ဆိကမးလိာ်သးနာ်က့ လီၤစှၤထီၣ်ဝဲဒၣ်ဖးဒိၣ်ညါက့တၢ်ဘျီအံၤ ဒီးတၢ်တဂၤလၢနဖိတဂၤလၢနမါတဂၤလၢ နမါတဂၤလၢနခူနဝ့ၢ်တဂၤလၢနကစၢ်တၢ်လီၢ်ဘျီန့ၣ် အကဲလဲၤသးတမံၤယ့ၣ်နီၤ. ဘျီန့ၣ်ဒီး ဒ့ဒ့န့ၣ် ဆိကမိၣ်ဝဲဒၣ်ကွၢ်လီၤအမါကျါန့ၣ် မ့ၢ်န့ၣ်တဲဝဲ အမါနွံဂၤန့ၣ် မ့ၢ်န့ၣ်တဲဝဲ ပဖိမိၢ်မ့ၢ်ဝံၤဒီး ပကက့ၤဟးအိၣ်က့ၤ ကက့ၤဟးအိၣ်ကိးဝဲဒၣ်ပကၠီလီၤတဲဝဲ ဒီးဖဲန့ၣ်ဒီးတၢ်တဲဝဲဒၣ်လၢ တၢ်လီၢ်လၢသဝီလၢအဂၤတပၤန့ၣ် တၢ်လီၢ်လၢအမုၢ်ထီၣ်တခီပၤန့ၣ်န့ၣ် တၢ်ထူထီၣ်သါလီၤသ့လၢ အဝဲ တၢ်လီၢ်လၢသဝီန့ၣ်တကပၤန့ၣ် ပှၤ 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 တၢ်တဲဝဲဒၣ်လၢ တၢ်ဟူထီၣ်သါလီၤဝဲဒၣ်လၢ ကၠီကၠီနၢ်ပူၤလၢပှၤဟဲတဲဘၣ်ဝဲဒၣ်ကၠီကၠီန့ၣ် တၢ်တဲဝဲဒၣ် ဖုသးပှၢ်အိၣ်ဖဲန့ၣ်တဂၤ တဲဝဲဒၣ်တၢ်မံၤလၢ ဖုဆီသူန့ၣ် ပှၤဖုသးပှၢ်တဂၤန့ၣ်ဒုး တၢ်ဆဲးကသံၣ်လိၣ်မးနၤဧၢ, တၢ်ဆဲးကသံၣ်လိၣ်မးလီၤဒီး တပှၤ ပှၤ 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 ပှၤဒူဖိသဝီဖိ ပှၤအိၣ်ဘူးဒီးဒူၣ်န့ၣ်န့ၣ် ပှၤအိၣ်ဝဲလၢအကပိာ်ကပၤတဘူၣ်လၢၤဘၣ်နၤဧၢ, တၢ်တဘျီညါဒုး ပှၤတၢ်တဲမ့ၢ်လၢဖုဆီသူတဂၤန့ၣ်ဒုး အတၢ်လဲၤဆဲးကသံၣ်လိၣ်ကမၣ်ဟါန့ၣ်န့ၣ် တချုးလၢအဆဲးသံၣ်လိၣ်ကမၣ်ဒံးဘၣ်ခါန့ၣ် အကဲဝဲဒၣ်လၢပှၤဂ့ၤပှၤဝါလီၤနၤ. တၢ်တဲဝဲဒၣ်တၢ်ဖဲန့ၣ်ဒုးပှၢ်နၤ တုၤညါလၢအလဲၤဆဲးကသံၣ်အမျိုးကမၣ်ဘျီန့ၣ်န့ၣ် တၢ်ပှၤသးပှၢ် ပိာ်ဖိဒံဖိသၣ်ဖဲတၢ်သဝီကျါန့ၣ်န့ၣ် အိၣ်လၢဟံၣ်လၢဃီအိၣ်ဒီးဝဲတဘူၣ်လၢၤဘၣ်နၤဧၢ. တၢ်အီၣ်တိၢ်အီၣ်ကလီၤအံၤပှၤကညီနၤဧၢ န့ၣ်ဘျီဒုး တၢ်တဲဝဲလၢဖုဆီသူန့ၣ်န့ၣ် အတၢ်တဲဒၣ်န့ၣ် ကလုၢ်သီၣ်အမျိုး 30 နၤဧၢ. ဝ့ၢ် တၢ်တဲဒၣ်ကလုၢ်သီၣ်အမျိုး 30 ဒီး တၢ်ဆဲးဝဲဒၣ်ကသံၣ်န့ၣ် အမျိုး 30 လီၤနၤ တၢ်တဝဲ တၢ်ဆဲးဝဲကသံၣ်အမျိုး 30 ဒီး တၢ်တုၤဝဲဒၣ်လၢ ကသံၣ်တၢ်ယိာ်တမျိုးန့ၣ်ဒီး တၢ်လဲၤဆဲးကမၣ်ဝဲလၢ အဝဲဒၣ်န့ၣ်ဘျီန့ၣ်ဒီး အတၢ်လိၣ်ကမၣ်ထီၣ်ဝဲညီဖဲန့ၣ်ဃဲ ကနၤတၢ်ဆဲးကသံၣ်အမျိုး 30 ဘျီ တၢ်လိၣ်ကမၣ်ဝံၤနၤဧၢနၤ. ဘျီန့ၣ်န့ၣ် ပှၤသဝီဖိန့ၣ် တနီၤနီၤန့ၣ် တၢ်ဟူထီၣ်သါလီၤလီၤန့ၣ် တၢ်ဟဲစံၣ်ဝဲဒၣ်လၢပှၤကစီၤပၤဝ့ၢ်နၤဧၢန့ၣ်ဘျီ တၢ်ဟဲစံၣ်ဝဲဒၣ်လၢ ကစီၤပၤဝ့ၢ်အိၣ်ပာ်န့ၣ်န့ၣ် တၢ်ဟဲစံၣ်ဃီလံန့ၣ် ပာ်လီၤတၢ်တဲနၤနၤဝ့ၢ် ပှၤတဂၤန့ၣ်ဒုး တဘျီညါဒုးမၤတနၢၤလၢၤဘၣ်နၤဧၢ. ပှၤတၢ်မ့ၢ်အဲၣ်ဒိးအီၣ်ပှၤကညီန့ၣ် တၢ်အီၣ်ဝဲလီၤတဲဝဲ. တၢ်မ့ၢ်အဲၣ်ဒိးထံၣ်ပှၤသူၣ်က့သးပှၢ်န့ၣ် ပှၤဖိဒံဖိသၣ်မ့ၢ်အဲၣ်ဒိးအီၣ် ပှၤပိာ်မုၣ်ဖိမ့ၢ်အဲၣ်ဒိး ပှၤပိာ်ခွါမ့ၢ်အဲၣ်ဒိးအီၣ်မနုၤလဲၣ်န့ၣ် တၢ်ကဘၣ်အီၣ်ဘၣ်ဝဲလီၤနၤ. တၢ်မ့ၢ်တအီၣ်ဘၣ်ဝဲဘၣ်န့ၣ် တၢ်အိၣ်ဝဲတသ့ဘၣ်နၤဧၢ. တပှၤမၤတနၢၤ ပှၤကျီတနၢၤ ပှၤခးတပိၢ်လၢၤဘၣ်နၤ တၢ်တဘျီညါအံၤဒုး န့ၣ်ထံလီၤတၢ်ဟးန့ၣ် တၢ်မနဲၣ်ဃီတနၤန့ၣ် နဘိကလီၤဃံ ဘိကလီၤဃံဃီတၢ်တဲဝဲ ဝ့ၢ်နၤ ကၠီနၢ်ဟူတၢ်ဒီး တၢ်ကစီၣ်တခါဒုး တမုာ်သူၣ်မုာ်သး တမုာ်ခိၣ်မုာ်မုာ်နၢ်လၢၤလံနၤ. တၢ်တဘျီညါဒုး မၤဘၣ်နၢၤလၢၤလဲၣ်နၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ပှၤဟဲတဲဘၣ်ဝဲဒၣ်ကၠီကၠီန့ၣ် ကစီၤပၤကၠီကၠီန့ၣ်ဝံၤလီၢ်ခံဒီး ကစီၤပၤကၠီကၠီန့ၣ် အိၣ်ဝဲဒၣ်န့ၣ် တဒွးလီၤဒီး တၢ်ကၠီၤစုဖးယံၤဖးစၢၤဒုး လဲၤဃုတကဲဝဲလဲၣ်နၤ. တဘူးဒီးပခူပဝ့ၢ်ဖဲဘၣ်ဒုး တဘၣ်နီတမံၤတကီဘၣ်လဲၣ်နၤ. ဒီးဖဲန့ၣ်ဘျီန့ၣ်န့ၣ် ပှၤနၤ ပှၤသဝီဖိဧါ မတၤဒုဧါကျါန့ၣ်ဒုး တုၤလၢ တၢ်တဲလၢဖုဆီသူပှၤသဝီကပိာ်ကပၤဖဲပှၤသဝီကျါန့ၣ် နာ်က့ဒုး တၢ်အိၣ်လၢဟံၣ်ပူၤ သဝီဒူပူၤသဝီပူၤတဘူၣ်လၢၤဘၣ်နၤ. တၢ်ဟးစံၣ်ထီၣ်ဝဲလၢတၢ်လီၢ်တၢ်ကျဲလၢအဂၤ တၢ်လဲၤစံၣ်ဝဲလၢ ဝ့ၢ်အဂၤတနီၤနီၤ လၢကစီၤပၤဝ့ၢ်အဂၤတနီၤနီၤဒီး တနီၤနီၤန့ၣ် တၢ်ဟဲစံၣ်ဃီဖျိညါဝဲဒၣ်လၢ အဝဲကၠီကစီၤပၤဝ့ၢ်လံနၤဧၢ တၢ်ဘျီအံၤဒုး. ဒီးဖဲန့ၣ်န့ၣ် တၢ်တဲဝဲဒၣ်န့ၣ် ဖုဆီသူရၤအံၤန့ၣ်န့ၣ် ပှၤ အတၢ်မ့ၢ်မံန့ၣ်ဒီး ဟံၣ်တဖျၢၣ်အပူၤန့ၣ် တၢ်ဘၣ်မံဝဲတဂၤလီၤ. ဟံၣ်ဖးဒိၣ်တဖျၢၣ်အပူၤန့ၣ် တၢ်မ့ၢ် ပှၤမ့ၢ်မံန့ၣ်ဒီးအီၤန့ၣ် တတြီဘၣ်တၢ်တဝဲ. တၢ်ဝဲဒၣ်န့ၣ် လီၤပှၤကညီအဂၤ 30 န့ၣ် ကသံၣ်အမျိုး 30 န့ၣ် တၢ်တဲဝဲဒၣ်ဆဲးကသံၣ်ကမၣ်မး တၢ်တဲဝဲဒၣ်ကသံၣ်အကျါန့ၣ် ဂဲၤကီး တမံၤတမျိုး တမံၤတမျိုး တမံၤတမျိုးလီၤန့ၣ် တ အကစၢ်န့ၣ်န့ၣ် ပှၤနၤ တဘျီညါန့ၣ် ဒုးတညီလၢၤဘၣ်နၤ. တၢ်ဟးလၢပှၤဟံၣ်ပှၤဃီတၢ်ဟးဘျီန့ၣ် မုၢ်ခံမုၢ်နၤ တၢ်တမံလၢၤ မုၢ်ဆါခီတၢ်တမံလၢၤန့ၣ်ဘျီဒုး တၢ်လဲၤဝဲလၢပှၤသဝီတဖျၢၣ်တဖျၢၣ်တဖျၢၣ်ဒီး တၢ်ဟးအီၣ်တူၢ်အီၣ်ကလီၤပှၤဖိဒံဖိသၣ်န့ၣ် ပှၤဖိသၣ်န့ၣ် တၢ်အီၣ်လီၤဝဲ တမီန့ၣ် တၢ်လၢာ်လီၤန့ၣ်ဘျီန့ၣ် ဝ့ၢ်နၤ ဒီးဖဲန့ၣ်ဘျီဒုး ပှၤသဝီဖိဟဲစံၣ်ဖျိလၢ ကစီၤပၤကၠီကၠီဝ့ၢ်ဘျီန့ၣ် ကစီၤပၤကၠီကၠီန့ၣ် ဆိကမိၣ်တၢ်လီၤတၢ်ဘျီညါဒုး ဟဲဒၣ်ဝဲနၤ ဒ်လဲၣ်ဒ်လဲၣ်ဒုးတခဲလၢၤဘၣ် ကွၢ်လၢကဟဲဒၣ်ဝဲလီၤ တဘၣ်နီတမံၤဘၣ်နၤ. ပိာ်ခွါဒီးဟဲဒုးတၢ်ပျဲၢ်ဖိပျဲၢ်လံၤဒီဒူၣ်ညါဒီး ပှၤ ပမၤဝဲဘၣ်ဝဲကွဲးကွဲးန့ၣ် ဒီးတၢ်တဲတယံာ်တမီၢ်ဘၣ်နၤ. တၢ်တဲဝဲတယံာ်တမီၢ်လၢၤဘၣ်ဘျီဒီး အပှၢ်နၤ ဖုဆီသူတၢ်ဒုးန့ၣ် လၢအဆဲးကသံၣ်လိၣ်ကမၣ်တၢ်န့ၣ်အီၤ တၢ်ဟဲဘူးထီၣ်ဝဲဒၣ်လၢ ကစီၤပၤကၠီကၠီဝ့ၢ်လံနၤဧၢ တၢ်တဘျီညါအံၤဒုးနၤ. ပှၤ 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 ပှၤသဝီဖိကျါန့ၣ်ဒုး စံၣ်ဟီၣ်စံၣ်ကိးပသူ မ့မ့ၢ်လၢအအိၣ်ဘၣ်ဝဲဒၣ်လၢ အဝဲ ဖုဆီသူဝဲ ပှၤ ဖုဆီသူအသဝီပၤန့ၣ်ဒုး ပှၤ ပှၤထံၣ်ဝဲပှၤပျံၤဝဲတဲာ် ပှၤနၢ်ဟူဒီးလၢ ပှၤတဲဝဲဒၣ်လၢဖုဆီသူန့ၣ် ဟဲဘူးထီၣ်လၢ ကစီၤပၤကၠီကၠီဝ့ၢ်လံဘျီဒီး ပှၤသဝီဖိမ့မ့ၢ်လၢအအိၣ်ဘူးဒီးဖုဆီသူသဝီကျါန့ၣ် တဲဝဲဒၣ်လီၤ ပှၤ နၤဝဲန့ၣ်ဒုး မ့ၢ်ဟဲထံၣ်ဘၣ်ပှၤကညီဒီခူဒီဝ့ၢ် ပှၤကညီဒီဒူၣ်ဒီထၢယါဒုးန့ၣ် တၢ်အီၣ်တူၢ်အီၣ်ကလီဝဲန့ၣ် နကွၢ်က့ၤ တၢ်တဘျီညါဒုး တၢ်အီၣ်ပှၤကညီန့ၣ် တၢ်တဘျီန့ၣ်လၢ ဂၤ 20 30 န့ၣ်မးန့ၣ် တၢ်တဘျဲဘၣ်ဒံးဘၣ် ဟုးဖၢမး ကးဒံးဘၣ်တၢ်တဲဝဲ ဝံၤန့ၣ်နၤနၤန့ၣ်ဘျီဒုးဒၣ် ပှၤသဝီဖိဖဲနာ်က့ဒုး ကၠီကၠီန့ၣ် ရဲၣ်သဲကတီၤထီၣ်ဝဲအပျဲၢ်ဖိပျဲၢ်လံၤလၢ အဝဲ ကစီၤပၤထံသဲအိၣ်ဘၣ်န့ၣ်န့ၣ် ဒီးလၢအဝဲအပျဲၢ်ခိၣ်ဆၢၣ်လၢအဝဲဖျဲးတီဒီးကပၤန့ၣ်န့ၣ် တဲဝဲဒၣ်လၢ ပှၤ ဖျဲလီၤဝဲဒၣ်ပျဲၢ်ဖိပျဲၢ်လံၤခံဂၤန့ၣ် တဲဝဲကတဲာ်ကတီၤထီၣ်သုသး အဝဲနၢ်ဟူတၢ်ကစီၣ်တခါအံၤဒီး တမုာ်သူၣ်မုာ်သးဘၣ်နၤဧၢ, ဖိလံၤဧၢ ကတီၤထီၣ်သး, ဖဲန့ၣ်ဝံၤန့ၣ် တၢ်ပှၢ်ကစီၤပၤကၠီကၠီနာ်က့ တၢ်ပျဲၢ်ဖိဒီဒူၣ်ဒီထၢန့ၣ် တၢ်တဲဝဲဒၣ်လၢပှၤသုးမုၢ်သုး ပှၤသုးဖိကျါန့ၣ်န့ၣ် တၢ်ဖီထီၣ်ဒီဖီထီၣ်ချံပြးပြးန့ၣ် န့ၣ်ဘျီဒီး တၢ်လဲၤခိးဝဲဒၣ် ဖုဆီသူ ပှၤဆဲးကသံၣ်လိၣ်မးတၢ်န့ၣ် အခိၣ်လံနၤ ပှၤနၢ်ဟူဝဲဒၣ်လၢ ဖုဆီသူအီၤန့ၣ်န့ၣ် ဟဲဃီၤဘိကတုၤလၢကစီၤပၤကၠီကၠီဝ့ၢ်ဘျီန့ၣ်န့ၣ်, ကစီၤပၤကၠီကၠီန့ၣ် ကတဲာ်ကတီၤထီၣ်ဒၣ်ပျဲၢ်ဖိပျဲၢ်လံၤကျါန့ၣ်န့ၣ် လဲၤခိးလီၤခိၣ် တဲဝဲဝဲဒုး, နနၢ်ဟူလၢပှၤတဲတၢ်ကတိၤကျါန့ၣ် အဖီခိၣ်ဒီးလီၤပျံၤလီၤဘီလီၤမုၢ်ရၤ ယၤမးယကၠီၣ်ထံညီသးအံၤနၤ ဒီးဖဲန့ၣ်ဘျီန့ၣ်န့ၣ် အပျဲၢ်ဖိပျဲၢ်လံၤကျါဒီး တၢ်ပျံၤတၢ်ယဲ တနီၤနီၤဒုး, ဘၣ်ဆၣ်သနာ်က့တနီၤနီၤဒုးတပျံၤတၢ်ဘၣ်နၤ, တၢ်အိၣ်ဒီဒူၣ်ဒီထၢဘျီဒုးတပျံၤတၢ်လၢၤယဲဘၣ်နၤ, ဖီထီၣ်ဒီးချံနီၤ ဖီထီၣ်ဒီးဒီနီၤတၢ်တဲဝဲ လဲၤခိးလီၤဝဲဒၣ်ဖုဆီသူခိၣ်န့ၣ်, ဘျီဒီးဖုဆီသူဒီးတၢ်တဲဝဲတယံာ်တမီၢ်ဘၣ်ဒီး ဖုဆီသူန့ၣ် ပၢၢ်ထီၣ်ဝဲဒၣ်လၢကစီၤပၤကၠီကၠီအဝ့ၢ်ကပၤလၢ မုၢ်ထီၣ်တကပၤန့ၣ်န့ၣ်, တၢ်ဟဲဃီၤလီၤညါတဂၤလီၤ, တၢ်ဖျါလီၤဃးပြဲငဲ ဃဲတိကျ့တဂၤလီၤ, ဖုသးပှၢ်ဖျါလီၤတဂၤလီၤနၤ, နဃဲတိကျ့လီၤနၤ, တၢ်မ့ၢ်လၢဘီၣ်သံဘီၣ်အုၣ်ကန့ၣ်မ့ၢ်ဘၣ် ဃဲတိကျ့လီၤနၤ, နာ်က့သ့ၣ်ဒီးဝ့ၢ်တၢ်တဲဒၣ်ထံၣ် တၢ်တဲဒၣ်တထံၣ်ဃီန့ၣ်, ပှၤကလုၢ်သီၣ်ညါ ဖိသၣ်နီၤသးပှၢ်နီၤ ပိာ်မုၣ်နီၤ ပိာ်ခွါနီၤ ပြံကဒံပြီကဒီးကလုၢ်တနီၤ, ဝ့ၢ်ကလုၢ်သီၣ်ဒ်သိးပှၤသူၣ်က့သးပှၢ်ကလုၢ်ဂီၤငါတနီၤတဲဝဲ, တၢ်တဲဒၣ်တထံၣ်လီၤန့ၣ်, ကလုၢ်သီၣ်ညါမျိုး 30 န့ၣ် တၢ်တဲဝဲဒၣ်, ဖဲန့ၣ်ဝံၤလီၢ်ခံန့ၣ်န့ၣ် ပှၤတၢ်တဲလၢ ကစီၤပၤထံသဲအဖိခွါတဂၤန့ၣ်န့ၣ်, တၢ်ဟ့ၣ်လီၤတၢ်ကလုၢ်လၢဖိလံၤဧၢ, ပှၤတဂၤအံၤဒုးခးဒီးချံန့ၣ်တဲဝဲ ဝ့ၢ်ပှၤခးဒီးချံဖဲန့ၣ်န့ၣ် တၢ်တဘၣ်ကီဝဲဒၣ် ဖုဆီသူနီတစဲးဘၣ်နၤ, ချံဆၣ်လဲၤဘၣ်လီၤဂာ်လီၤလၢ ပှၤလဲၤ ကတဲယၤလဲၤ လီၤဂာ်လီၤလၢပှၤလဲၤဆဲးလီၤဝဲကၠီ, ပှၤလဲၤဖီၣ်ဟ့ၣ်လီၤဝဲလီၤကစုဒုဖိလၢ အဝဲဖုဆီသူစုလိၤလီၤဒီးတဲဝဲ, တမ့ၢ်လီၤဂာ်လၢပှၤလဲၤချံလဲၤဆူၣ်ယါန့ၣ်တမ့ၢ်ဘၣ်နၤ, ပှၤခးန့ၣ်ချံလဲၤဘိးတုၤဝဲဒၣ်ဖဲ ဖုဆီသူအိၣ်န့ၣ်, ချံဆၣ်လဲၤဘၣ်န့ၣ် ပိာ်တုၤန့ၣ်, ဖဲတနၢၤဘၣ်န့ၣ် ပိာ်တုၤလီၤတၢ်လီၤတဲာ်ဝဲန့ၣ် ဖီၣ်ဖဲးဖီၣ်ဖဲးဝဲဒၣ် ချံဆၣ်ကျါန့ၣ်န့ၣ်, လီၤတဲာ်ဝဲန့ၣ်လၢကၠီ, တၢ်တဲဝဲဒၣ်ဘိးတုၤဝဲဒၣ်ဖဲဖုဆီသူအိၣ်န့ၣ် ချံဆၣ်ကျါန့ၣ် လီၤတဲာ်လၢကၠီ ဒီးပှၤတၢ်တဲဝဲဒၣ်လၢကစီၤပၤထံသဲအဖိခွါတဂၤန့ၣ် တဲဝဲဒၣ်, ဖိလံၤဧၢ, တဘျီန့ၣ်ခးမုၢ်လၢချံဆၣ်မနုၤနုၤန့ၣ် ပှၤဘၣ်ပျၢ်ထီၣ်ချံဆၣ်န့ၣ် ထီၣ်လၢမုၢ်ဖီဖီန့ၣ် လီၤတဲာ်လီၤန့ၣ်, လိၤလိၤဝဲဖုဆီသူတဂၤန့ၣ်အိၣ်န့ၣ် ပှၤတၢ်တဲဝဲဒၣ်လၢချံဆၣ်တကျါန့ၣ်ဒုး လီၤကဲမူခိၣ်စူၤထံလီၤန့ၣ်, နကွၢ်ဒုးခ့ဆွ့ဧါ, လီၤနာ်က့တၢ်တၢ်ချံဆၣ်ကျါလီၤတဲာ်ဒံးအကျီကျါ တၢ်တလဲၤဘၣ်ဝဲဒၣ်ဖုဆီသူနီထံၣ်ဘၣ်အံၤ ပှၤနၤဧၢ, တၢ်တဘျီန့ၣ်ဒုး ပှၤနၤ, ကစီၤပၤထံသဲဖိခွါန့ၣ်ဒုးတဲဝဲဒၣ်နၤ, ပှၤ ဖိလံၤဧၢ, ချံတဖုန့ၣ်ဒုးဂုၤက့ၤလီၢ်ခံ, ခိးလီၤခိၣ်လၢဒီကျါန့ၣ် လၢဘီလၢနးလၢဃဲလၢဒီပၤန့ၣ်န့ၣ် ကျါန့ၣ်န့ၣ်, ပှၤနၤဖဲန့ၣ်ဘျီဒုး ပှၤ ပှၤလဲၤဃီၤဒီးဃဲဒီးဒီဘၣ်ကျီညါချီချါချီချါ တၢ်တဲဝဲဖုဆီသူရၤန့ၣ်န့ၣ်, ပှၤကျီဒီးဃဲဒီးဒီန့ၣ် တၢ်တမၤဆၢဝဲညီနီတမံၤဘၣ်နၤ, ကွၢ်လၢပှၤကျီပ့ၣ်ကွၢ် လၢပှၤဆဲးပ့ၣ်ကွၢ် လၢပှၤမၤပ့ၣ်န့ၣ် တဘၣ်တၢ်နီတမံၤဘၣ်, တၢ်ဝံၣ်ထီၣ်ညါစုဒ့ တၢ်ယိၤထီၣ်စုလၢ တၢ်ဖးဖီတထံၣ်န့ၣ် တၢ်ဝံၣ်ဃီညါစုဒ့ပြးန့ၣ်, ပှၤဂၤ 30 န့ၣ် ကဝီၤထီၣ်ဝဲတဘျီဃီလီၤ တၢ်တဲဝဲ အဝဲပှၤသုးဖိကျါန့ၣ် အဂၤ 30 န့ၣ် ဖုဆီသူဖီထီၣ်လၢစုဒ့ခံခီန့ၣ် တၢ်ယူၤထုးဃီညါပြးကနၤတဘျီဃီန့ၣ်န့ၣ် ပှၤ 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 တၢ်အီၣ်ညီဝဲန့ၣ် တၢ်တဲညီဝဲဒၣ်လၢ တၢ်အီၣ်ညီဝဲဒၣ်ပှၤဂၤ 30 န့ၣ်န့ၣ် တၢ်တဲဝဲဒၣ် ပှၤတၢ်ဝဲဒုး အီၣ်ကျၢၤသူၣ်အီၣ်ကျၢၤသးယၤဝဲဒုးန့ၣ် အီၣ်ကးကးနၤ ပှၤ ပှၤသးဝံၤလီၤဒိတအီၣ်ဘၣ်မ့ၤအီၣ်ဘၣ်ထံတအီၣ်ဘၣ်တၢ်ဝံၣ်တၢ်ဆၢယၤဘၣ်ဖးယံာ်လံနၤဧၢ, ဘိသးဝံၤလီၤဒိအဃိၣ်လီၤဃဲၤလီၤလၢလံတၢ်တဘျီညါအံၤ, ဝ့ၢ်တၢ်တဲဝဲလၢကစီၤပၤထံသဲအဖိခွါန့ၣ်န့ၣ် ပှၤတၢ်နၢ်ဟူထီၣ်လီၤဝဲဒၣ်လၢ ဖုဆီသူတဲလီၤတၢ်ယၤန့ၣ် တထံၣ်ဃီန့ၣ် တၢ်က့ၤတၢၢ်ဒၣ်ရဲၣ်လီၤနၤ ဒီးပျဲၢ်ဖိတနီၤန့ၣ် တၢ်က့ၤစံၣ်ဒၣ်ရဲၣ်လီၤနၤ, တၢ်ဖးဝံၤလီၤလၢကသ့ၣ်ခိၣ်န့ၣ် တၢ်က့ၤဒိးကသ့ၣ်န့ၣ် တၢ်စံၣ်ညီတူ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 န့ၣ် တအိၣ်ဘှံးဒီး ကဲလၢၤဘၣ်, တၢ်က့ၤစံၣ်တုၤဝဲဒၣ်လၢ အဝဲဒၣ် ကစီၤပၤကၠီကၠီန့ၣ် တၢ်တဲဝဲဒၣ်, ပှၤ ကစီၤပၤကၠီကၠီဧၢနၤ ပှၤတဂၤဒုး မ့ၢ်တၢ်ဂဲၤဘၣ်နၤဧၢ, ဖုတလၢ်လီၤတၢ်တဂၤဒုး ကစၢ်ဧၢ, ဖီ တၢ်စုဒ့ခံခီတၢ်ဝံၣ်ဃီညီ သးပှၢ်တဒူၣ်တတးအဂၤ 30 န့ၣ် တၢ်ဖီၣ်ညီတၢ်ဝ့ၤညီဝဲကီၢ်ပြးပြးပြး တၢ်အီၣ်ညီဝဲဒၣ်တဲဝဲဒၣ် တၢ်အီၣ်ဝဲတဂၤန့ၣ်န့ၣ် တၢ်အီၣ်ဝဲပှၤသးပျဲၢ်ဖိတဂၤန့ၣ် တၢ်အီၣ်လီၤဝဲသၢမီလွံၢ်မီတၢ်လၢာ်တဂၤန့ၣ် ဝ့ၢ်နၤ တၢ်တဲဝဲဒၣ်လၢတၢ်တဘျီညါဒုး သၣ်ဝံၤသၣ်ဝံၤလီၤဒိ သၣ်ဝံၤလီၤဒိဘျုးဖး ဆါညါဃိၣ်လီၤဃဲၤလီၤလၢာ်လံ. အီၣ်ဘၣ်ဆၣ်ဂၤဒုး ဝံၣ်ဝံၣ်ဆၢဆၢနၤ ပှၤဒီဒူၣ်ဒီထၢဒုးအီၣ်ကးကး တၢ်တဲဝဲ ဝ့ၢ်နၤ ကစီၤပၤထံသဲဖိခွါန့ၣ် ဟဲက့ၤတဲဘၣ်ဝဲဒၣ် ကစီၤပၤကၠီကၠီန့ၣ်ထံဂီၢ်န့ၣ် ကစီၤပၤကၠီကၠီဒုး ဆိကမိၣ်လိာ်သး အၢ န့ၣ်တၢ်န့ၣ်ဒုး မၤဘၣ်နုၤလၢာ်လံနၤ ပှၤနၤအံၤဒုးတညီလၢၤဘၣ်လဲၣ်နၤ ပှၤဒီးဖဲန့ၣ်ဒုး တၢ်တဲဝဲဒၣ်လၢ ဖုဆီသူန့ၣ်ဒုးန့ၣ် အၢ နၤ တၢ်မနီၣ်ထီၣ်ဘၣ်သးလၢအသးလၢအဂ့ၤတထံၣ်န့ၣ်န့ၣ် အတၢ်သးဂ့ၤသူၣ်ဂ့ၤသးဝါလီၤနၤ တၢ်တမၤယါန့ၣ်ဘၣ်နၤ နာ်က့ဒုးတၢ်တၢ် ဆဲးကသံၣ်အမျိုး 30 ညါတၢ်တၢ် တၢ်ဟးဘၣ်လၢတၢ်နံၤခါတၢ်နံၤ ဘၣ်လၢတၢ်ဟီၣ်ခါတၢ်ဟီၣ် ဘၣ်လၢတၢ်ကိးသူခါတၢ်ကိးပသူသ့န့ၣ် တၢ်တဲဝဲ မ့မ့ၢ်လၢကစီၤပၤထံသဲအပျဲၢ်ဖိဖဲအခီၣ်လီၤခိၣ်ဒီးချံၣ်ဆၣ်ခးဝဲဒီးဒီ ဆဲးဝဲဒီးဒီကျါန့ၣ်ဒုးန့ၣ် ပှၤတၢ်က့ၤစံၣ်ခိသူၣ်တနီၤ တၢ်အိၣ်လၢသ့ၣ်ခံတနီၤ တၢ်အိၣ်လၢတၢ်ကပိာ်ကပၤတနီၤ တၢ်ပျံၤတၢ်တနီၤနီၤ တၢ်ကနီၤတၢ်ကလၤဟးအိၣ်တနီၤအံၤနၤ ပှၤအီၣ်သကိးန့ၣ်န့ၣ် မ့မ့ၢ်တနီၤနီၤဒုး ပှၤပ့ၣ်လံၤက့ၤလီၤနၤ တၢ်လဲၤဃီၤဆဲးဝဲဒီးဒီတဂၤဘၣ်ဂၤန့ၣ် တၢ်လဲၤဆဲးဝဲဖုဆီသူအီၤန့ၣ်န့ၣ် ဖုဆီသူတၢ်တဲဝဲဒၣ်တၢ် သုမၤဒီး ဝဲဒီး တၢ်ဆူၣ်မုၢ်ဆူၣ်မဲကျါတလဲၣ်နၤ သုဟဲဆဲးယၤနာ်က့န့ၣ် တဆိးတဆါဘၣ်အံၤနၤ ဟဲမၤယါတရ့ သုအဲၣ်မ့ၢ်အဲၣ်ဒိးသံန့ၣ် ဟဲဃီၤလံန့ၣ် ကအီၣ်သုထံၣ် တဖဲန့ၣ်ဒီး ပှၤတၢ်တဲဝဲဒၣ်လၢကစီၤပၤထံသဲအပျဲၢ်ဖိကျါန့ၣ် တနီၤနီၤဒၣ်က့ၤစံၣ်န့ၣ် အကျီၢ် အကသ့ၣ်အလ့ၣ်အကျါန့ၣ် အိၣ်တ့ၢ်လၢကၠီ တၢ်တဲဝဲ တနီၤနီၤဒီးအိၣ်ဃါလၢသ့ၣ်ခံန့ၣ် တၢ်သီၣ်တဘူၣ်လၢၤဘၣ်နၤဧၢ န့ၣ်ဘျီဒုန့ၣ် အအိၣ်ဝဲဒၣ် လၢသ့ၣ်တခိၣ်အခံန့ၣ် တၢ်အိၣ်အဂၤ 10 ညါ ပှၤနၤ မ့မ့ၢ်လၢဖုဆီသူဒုး တၢ်ပှၤအိၣ်လၢသ့ၣ်ခံန့ၣ် တၢ်ဘၣ်အမုာ်ကတၢၢ် တၢ်တဲဝဲဒၣ်န့ၣ် တၢ်ကွၢ်ထီၣ်လၢသ့ၣ်ခံန့ၣ် ပှၤအိၣ်တဖှဲးန့ၣ်န့ၣ် အဝဲကစီၤပၤထံသဲအပျဲၢ်ဖိတဖှဲးန့ၣ်န့ၣ် အိၣ်လၢသ့ၣ်ခံန့ၣ် ပအိၣ်ဂၤ 10 ဘျဲၣ်နၤ တကၠိဖိလၢနၤ ဖုဆီသူကွၢ်ထီၣ်လၢသ့ၣ်ခံန့ၣ် တဲဝဲအၢ တတၢ်ဝဲဒုးန့ၣ် ဘၣ်မးတကမီန့ၣ် ပှၤအိၣ်မ့ၢ်အိၣ်ဖဲန့ၣ် အဂၤ 10 ဒုး ဘၣ်ညါတမီခံမီနၤ သၣ်ဝံၤထီၣ်ကဒီးလံ တၢ်တဘျီညါဒုး ဖုဆီသူတၢ်တဲဝဲ တၢ်ယူၤထီၣ်ပသ့အစုဒ့ဖးထီန့ၣ် စုဒ့တဖုၣ်ဘၣ် တၢ်တဲဝဲ တၢ်ယူၤလီၤညီပှၤဂၤ 10 န့ၣ် တဘျီဃီန့ၣ် အပြူကနၤန့ၣ် လၢစုဒ့ခံခီန့ၣ် တၢ်န့ၣ်ညီဝဲဒၣ်ပှၤဂၤ 10 န့ၣ် အပြီပြးပြီပြးန့ၣ်န့ၣ် တၢ်သံ အီၣ်ဝဲလၢကၠီန့ၣ် တၢ်အ့ၣ်ဝဲဒီးခိၣ်သၣ်ဃံတဘှံးလၢကၠီန့ၣ် ဖဲန့ၣ်ဘျီဒုး ပှၤနၤ တၢ်တဲဝဲကစီၤပၤကၠီကၠီန့ၣ် ဖုလီၤသွးလံတၢ်တဘျီညါန့ၣ်ဒုး တၢ်ဖုလီၤပီဝဲဒၣ်ကစီၤပၤထံသဲဖိခွါခံလံနၤဧၢ တၢ်ဖုလီၤတၢ်ဒိးထီၣ်ကသံၣ်ဖးသူခိၣ်န့ၣ် တၢ်ကွၢ်လီၤဝဲဒၣ်ပျဲၢ်ဖိပျဲၢ်လံၤကျါန့ၣ် မဲာ်န့ၣ် တဝဲ ပျဲၢ်ဖိပျဲၢ်လံၤဧၢ ခိးမူနီၤ ခိးမူနီၤဝဲဒုး ဒိထီၣ်ဒီးထံချီန့ၣ်တနီၤန့ၣ် ဒိထီၣ်ဃာ်ဒီးထံချီန့ၣ် မၤဘၢဘၢန့ၣ်ဟီဧါ ထံချီကိၢ်ကိၢ်လၢကလါန့ၣ် လူလီၤဒံးတဝဲ ဘၢဘၢန့ၣ်ဟီဧါ ဖဲန့ၣ်ဒုး ပှၤကစီၤပၤကၠီကၠီဝံၤထီၣ်ဝဲဒၣ်ချံဆၣ်လၢ ဖုသးပှၢ်ဟ့ၣ်အီၤတခါန့ၣ်န့ၣ် အိၣ်ဝဲဒၣ်နၢမူတဘ့ၣ် တဝဲ တၢ်ဝံၤထီၣ်ယဲၢ်ဘ့ၣ်လီၤ နၢမူတဘ့ၣ် နၢအုၣ်ခၣ်သးတဘ့ၣ် နၢဆှံတဘ့ၣ် တၢ်ဝဲ ပီတဝံၤထီၣ်ဝဲဒၣ်ချံဆၣ်တခါန့ၣ်န့ၣ် တၢ်လွဲၤသွါနၤ ဒိးထီၣ်ကသံၣ်ဖးသူန့ၣ် ပှၤကသံၣ်ဖးသူဒုဒုန့ၣ် တၢ်ကိးထီၣ်ညါလၢအကလုၢ်ဖးဒိၣ်န့ၣ် လီၤဂာ်ညီလၢ အကၠီၣ်ထံသးလၢလဲၤဝဲတဘူၣ်ဘၣ်န့ၣ်န့ၣ် ဒီးဖဲန့ၣ်ဒုးကစီၤပၤကၠီကၠီန့ၣ် တၢ်ဒဲတံၢ်လီၤဝဲဒၣ် အဝဲအကသံၣ်ဖးသူဒုဒုန့ၣ်န့ၣ်ခိၣ်န့ၣ် တဘၣ်နီတမံၤဘၣ် တဘၣ်ပျံၤနီတမံၤတဂ့ၤ တလိၣ်ပျံၤဘၣ်တဝဲ ဒီးကသံၣ်ဒုဒုန့ၣ် လဲၤဝဲဒၣ်လၢတၢ်သူၣ်ပျံၤသးဖုးဝံၤလီၤ ဒ်သိးတၢ်တဲဝဲဒၣ်န့ၣ်န့ၣ် ဒီးကစီၤပၤကၠီကၠီန့ၣ် လဲၤဝဲဒၣ်ရုၢ်ရုၢ်နီၤ ပီလိာ်သးခံဒီးကစီၤပၤထံသဲဖိခွါဒၣ်န့ၣ်န့ၣ် တၢ်ဒီးပျဲၢ်ဖိပျဲၢ်လံၤတပြၢတၢ်လဲၤဝဲဒၣ်ပြးလီၤနၤ ဖဲန့ၣ်ဘျီဒီးလဲၤဝဲဒၣ်န့ၣ် လဲၤဝဲဒၣ်လဲၤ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 လၢကျဲဘျီန့ၣ် တၢ်လဲၤထံၣ်လၢ ထိၣ်ဖိကဲၣ်တဘ့ၣ်နၤ ထိၣ်ဖိကဲၣ်တဘ့ၣ်န့ၣ် တၢ်အ့ၣ်ဆါလီၤညီထီၣ်ကနၤဘၣ်တီတီဝဲဒၣ် ကစီၤပၤကၠီကၠီန့ၣ် ခိၣ်သၣ်ဃံဖဲအခိၣ်တိသၣ်န့ၣ်တီကနၤ ပှၢ်နၤ ကစီၤပၤကၠီကၠီကွၢ်ထီၣ်လၢသ့ၣ်ခံထိၣ်ဖိတဘ့ၣ် ထိၣ်ဖိကဲၣ်တဘ့ၣ်ဒီး ဒီးနအ့ၣ်ဆါလီၤသ့ သ့ဘၣ်ဘၣ်လီၤဘၣ်ညီလၢ ယခိၣ်တီတခါဒီး တၢ်ယမ့ၢ်ယကဘၣ်ထံၣ်ဘၣ်ညီတၢ်ကီတၢ်ခဲယၤသု တၢ်တဘျီညါဒုး မ့ၢ်ယကကဲထီၣ်ညီသးကလဲၣ်တမံၤလဲၣ် မ့ၢ်တၢ်ကမၤသးဒီးယၤဒ်လဲၣ်ဒုး တသ့ၣ်ညါလၢၤဘၣ် နတၢ်တဘျီညါဒုး က ကစီၤပၤကၠီကၠီန့ၣ်န့ၣ် တၢ်ဆိကမိၣ်လီၤလၢသးဘျီန့ၣ် တၢ်ကွၢ်ဝဲဒၣ် အပျဲၢ်ဖိဝဲဒၣ်ဃီ တဂၤဃီဝဲဒၣ်ဖဲလၢ ကစီၤပၤထံသဲအဖိခွါန့ၣ်မဲာ်န့ၣ် အပျဲၢ်ခိၣ်ဆၢၣ်အဝဲ ကၠီကၠီအပျဲၢ်ဖိန့ၣ် အမဲာ်န့ၣ် တဲဒၣ် ပျဲၢ်ဖိဧၢ တၢ်အံၤဒုး ဘၣ်ညီလဲၣ်နၤ တၢ်နံၤညါဒုး ဟဲလၢကျဲဒီးထိၣ်တဘ့ၣ်အ့ၣ်ဆါလီၤဘၣ်လၢ ယခိၣ်သၣ်ဃံဒီးတီကနၤ ထိၣ်ဖိတဘ့ၣ်ဒီး သးကွၢ်ထီၣ်ဒီး ဆံးဆံးဖိအ့ၣ်ဆါလီၤဘၣ်ညီလၢ ခိၣ်သၣ်ဃံတီကနၤန့ၣ် ဒီး တၢ်ကမၤသးဒီးယၤလဲၣ်ဒုး တသ့ၣ်ညါမးနၤဧၢ ဖဲန့ၣ်ဒုးအပျဲၢ်ဖိတဂၤန့ၣ် ကွၢ်ထီၣ်မဲာ်န့ၣ် တၢ်တဲဝဲဒၣ် ကစၢ်စီၤပၤတဘၣ်ကိၢ်ဘၣ်ဂီၤဘၣ်န့ၣ် ထိၣ်လၢသ့ၣ်ခံဒီးအ့ၣ်ဆါလီၤဒံးအကျီဒီး နဘၣ်နခိၣ်ဒီးနတြီဆၢကဘၣ်ယၤလီၤနၤ, နဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤနၤ အလၤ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 , ယနာ်အီၣ်နၤတပှၢ်ကတၢၢ်လီၤနၤဧၢ မ့မ့ၢ်နၤဒုး ဒီးကစီၤပၤကၠီကၠီန့ၣ်ဒီး ဆိကမိၣ်လီၤသးဒုး မ့ၢ်ယဲနၤ တၢ်တခါအံၤဒုး ပိာ်ခွါလီၤနၤ, တၢ်ယိၤတၢ်ပျဲၤဧါမတၤဒုးဧါလၢ မတၤလဲၣ်, အမံၤလၢမတၤလဲၣ် မတၤဖီတၢ်လဲၣ်ဒုး တိၢ်ကီၢ်ဒၣ်ဝဲဒီးယၤ တၢ်တဘျီညါဒုး ပှၢ်နၤ တၢ်တဲဝဲလၢကစီၤပၤထံသဲဖိခွါန့ၣ် တၢ်ကွၢ်ဝဲဒၣ် ကစီၤပၤကၠီကၠီမဲာ်န့ၣ် တၢ်ရၣ်န့ၣ်အမံၤလၢဖုဆီသူနၤဧၢ, တၢ်တဲဝဲလၢဖုဆီသူဆဲးကသံၣ်လိၣ်ကမၣ်န့ၣ် ဆဲးဝဲဒၣ်မျိၤ 30 န့ၣ် တၢ်တဲဝဲ, ဒီးပှၤကိးဝဲဒၣ်မံၤလၢဖုဆီသူ, ပှၤဆဲးသံၣ်ကသံၣ်လိၣ်ကမၣ် ဆဲးဝဲအမျိၤ 30 ဒီး ပှၢ်ဒီး ကၠီကၠီကနၣ်ဝဲဒၣ်တခါဒုး ခိၣ်ကဖီထီၣ်ညါဟုဟုန့ၣ် တုၤလၢခိၣ်ကဖီထီၣ်ဘျီဒီး တၢ်လဲၤဝဲတကၠိဖိဒီး တၢ်လဲၤဃီၤညါ တၢ်ကွၢ်လၢတိတြီပူၤန့ၣ်န့ၣ်, တၢ်ထံၣ်ဝဲဒၣ်ဖုဆီသူဒီး တၢ်အိၣ်ညါလၢတိတြီပူၤန့ၣ်, တၢ်အီၣ်ဘၣ်သ့ဝဲဒၣ်ပျဲၢ်ဖိပျဲၢ်လံၤကျါန့ၣ် တၢ်သီၣ်ညါပြီပြးပြီပြး တၢ်အ့ၣ်ဝဲအဃံန့ၣ် ဝ့ၤဝ့ၤဝ့ၤ တဘျီညါဒုး ဖုဆီသူဒီး ကိးဆိကမိၣ်ဝဲဒၣ်ဒီး အါနၤ ပှၤတကျါဒုးကၠီထီၣ်ဒီးလံနၤဧၢ, ဘၣ်လဲၤဝဲဒၣ်လၢ ပှၤဟဲ ပှၤက့ၤစံၣ်ကျဲလၢန့ၣ်တပၤလီၢ်လီၤနၤ, ဖုဆီသူဟဲထီၣ်လၢကစၢၢ်ကပၤလံနၤဧၢ, ကစီၤပၤကၠီကၠီဒီးအခ့အပှၤဒီးအပျဲၢ်အဘီၣ်ကျါန့ၣ် အိၣ်လၢကစၢၢ်ဒီခိၣ်န့ၣ် ကွၢ်စူၣ်လီၤလၢတိတြီပူၤန့ၣ်, ဖုဆီသူဟဲထီၣ်လံနၤဧၢ, ကိးငဲၤ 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 ကိးငဲၤနၤ ဟဲထီၣ်ဘျီဒီး တိၢ်ကီၢ်လီၤဝဲဒၣ်ဝဲအသးဒီး ကစီၤပၤကၠီကၠီဒီး အပျဲၢ်ဖိပျဲၢ်လံၤတဒူၣ်န့ၣ်န့ၣ် တစှၤယဲၢ်ဘၣ်, ကၠီကၠီဟဲကွဲအပှၤဒူၣ်န့ၣ်ဒုး တစှၤယဲၢ်ဘၣ်နၤ, နဒုးတၢ်တဲဝဲလၢကစီၤပၤကၠီကၠီန့ၣ် အိၣ်လၢတၢ်မဲာ်ညါကတၢၢ်န့ၣ် တၢ်တဲဝဲ, ကစီၤပၤကၠီကၠီကွၢ်လီၤဝဲဒၣ်ဖုဆီသူအီၤန့ၣ် တဲဝဲ, ဒီးနအီၣ်တိၤအီၣ်ကလီၤကီၢ်ပဖိပလံၤအဂၤလၢဂီၤပှဲၤန့ၣ်လံဒုး ဘၣ်ကီလံသုနၤ တဘၣ်မၤလၢနသးယဲၢ်န့ၣ်တဂ့ၤနၤ ပှၤ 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 ဖုဆီသူကွၢ်ထီၣ်ဝဲဒၣ်ကစီၤပၤကၠီကၠီမဲာ်န့ၣ်, တၢ်လံၤဖိဧၢ, တၢ်ဝဲဒုး အီၣ်ဘျဲ အီၣ်ဘျဲဒံးဘၣ်နၤ, သုတၢ်အံၤဒုးသုဟဲစှၤရၤလဲၣ်နၤ, တၢ်အံၤအီၣ်သုတဘျီဒီး အဂၤ 30 အီၣ်ခံဘျီဒီး အဂၤ 60 သုတၢ်အံၤဒုးအီၣ်သၢဘျီလွံၢ်ဘျီ ဘျီ 10 လၢာ်လီၤအသုနၤ ဖဲန့ၣ်ဒုးကစီၤပၤကၠီကၠီကွၢ်လီၤဝဲဒၣ်ဖုဆီသူတဂၤန့ၣ် အမဲာ်န့ၣ်တဝဲ, ဒီးနမၤစၢ်ဝဲဒီးနၤ, နမၤပာ်လီၤသးဘၢဘၢန့ၣ်ညီလဲၣ်, တၢ်တဲဝဲဒၣ်ဖဲန့ၣ်ဝံၤလီၢ်ခံန့ၣ် ဖုဆီသူန့ၣ် တၢ်ယိၤထီၣ်ညါစုဖးထီန့ၣ် ဝံၤကနၤန့ၣ်, ဟဲဒဲဘၣ်ညီကၠီကၠီမဲာ်သၣ်န့ၣ် ဖးကနၤ, ဝ့ၢ် ကစီၤပၤကၠီကၠီဖုးဘၣ်ညီသးဒၣ်ရဲၣ်, တၢ်တဲဘၣ်ကစီၤပၤကၠီကၠီန့ၣ် တဲဘၣ်ဖိလံၤကျါန့ၣ်န့ၣ် ဖိလံၤဂုၤလီၢ်ခံပြး, ဂုၤလီၢ်ခံမ့ၢ်ချ့နၤ, အပျဲၢ်ဖိကျါန့ၣ် ဂုၤလီၢ်ခံပြးကနၤန့ၣ်, ဒီးကစီၤပၤကၠီကၠီန့ၣ် ဂုၤလီၢ်ခံလံနၤ, ဂုၤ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 လီၢ်ခံတုၤလၢညီလၢ ကကၠီထီၣ်ဘးတၢ် တၢ်လီၢ်တၢ်လီၢ်လီၤဒ့ကျ့ၤကျီၤတၢ်ပၢၤခိၣ်ဖးလဲၢ်ဖဲန့ၣ် အိၣ်တဘ့ၣ်န့ၣ်န့ၣ်, ဖဲန့ၣ်ဘျီဒုန့ၣ် တၢ်တဲဝဲဒၣ်လၢကစီၤပၤကၠီကၠီန့ၣ် တၢ်ဖုလီၤလၢအကသံၣ်ဖးသူတဒုန့ၣ် အခိၣ်န့ၣ်ကၠီကနၤန့ၣ်န့ၣ်, ဒီးဖုဆီသူပှၤဆဲးကသံၣ်လိၣ်ကမၣ်တဂၤန့ၣ်က့ တၢ်ဟဲဃီၤညါ အတၢ်မဲာ်တၢ်ချံဂီၤကၠီၣ်ကဝံၤဧါ တၢ်ဟဲဃီၤညါမၢယၢၤနၤ တၢ်တဲဝဲ တၢ်ဝံၢ်ဃီၤဒီးစုဒ့ဖးထီခံခီန့ၣ် ဝံၢ်ကနၤ တၢ်ယူၢ်ဃီၤဝဲသ့ ကစီၤပၤကၠီကၠီန့ၣ် တၢ်အီၣ်ဝဲဘိးကဘၣ်ဃီနၤ တၢ်အ့ၣ်ဝဲန့ၣ် အီၣ်ထီၣ်ပသ့ၣ်အကီၢ်ပူၤတပူၤန့ၣ်ဒုး နကွၢ်လီၤဝဲဒၣ် ပှၤကညီဖျါလီၤဃဲၤတိကျ့ကန့ၣ်လီၤနၤ တုၤမ့ၢ်လၢတၢ်အီၣ်ထီၣ်ကီၢ်ပူၤဒုး တြီပှၤကညီတဂၤခံဂၤန့ၣ် တၢ်တဲဝဲ ကီၢ်ပူၤတဆိဖးလဲၢ်န့ၣ် တၢ်ဟုးဖၢတဖျၢၣ်တူၢ်လါညါဒီး အီၣ်တၢ်ဟုးဖၢကးဒီးအီၣ်ပှၤကညီအီၣ်တိအီၣ်လီၤပှၤကညီအဂၤ 20 30 ဒီးတၢ်ပှၤအိၣ်လၢဟုးဖၢပူၤဒီး တၢ်ဟးတွံၢ်တရိညါဝဲဒၣ်ဟုးဖၢဖျၢၣ်န့ၣ် တရူးတရူးန့ၣ် ဒီးလီၤန့ၣ် ပှၤနၤ ကစီၤပၤကၠီကၠီန့ၣ် တၢ်တခွ့ထီၣ်လၢတၢ်ကပၤလၢဝဲပၤန့ၣ်န့ၣ် တၢ်စံၣ်ခိၣ်သူၣ်ဃဲနၤ တၢ်ဝဲဒုး ပှၤပှၤတဂၤဒုး ပှၤယၤမ့ၢ်ကမ့ၢ်ဘၣ်ဒီး ယမ့ၢ်ဝၢ်လီၤဖဲအကီၢ်ပူၤဒီး ယသံဝဲသ့နၤ က ကၠီပာ်ကၠီကၠီဒုး ဆိကမိၣ်တၢ်တဘၣ်လၢၤဘၣ် တၢ်တဘျီညါဒီး ဘၣ်စးဝါဒီးချံၣ်တထံၣ်ဧါသု ပှၤတဂၤအံၤဒုး သးဖီထီၣ်ဝဲဒၣ်ဖုသးပှၢ်ဟ့ၣ်အီၤဒၣ်ချံၣ်ဆၣ်တဘျုးအနၢအုၣ်တဘ့ၣ်န့ၣ်န့ၣ်, သးဖီထီၣ်ချံၣ်ဆၣ်တဘ့ၣ်န့ၣ် ဃဲကနၤန့ၣ်န့ၣ်, သးနဲၣ်လီၤညါလိၤလိၤဝဲဒၣ်ဖဲဖုဆီသူပှၤဆဲးကသံၣ်လိၣ်ကမၣ်တဂၤန့ၣ်အိၣ်န့ၣ်န့ၣ်, သးပျဲလီၤညါဝဲဒၣ်ချံၣ်တဘ့ၣ်န့ၣ် ဆၣ်န့ၣ် ဆွံကနၤဒီး တၢ်လဲၤညါလိၤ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  တဘိၣ်ကတုၤဝဲဒၣ်ဖဲ ဖုဆီသူတဂၤန့ၣ်အိၣ်ဘျီန့ၣ်န့ၣ်, ဖုဆီသူန့ၣ် ကိးပသူလီၤညါ အိၣ်လၢအကလုၢ်ဖးဒိၣ်န့ၣ်န့ၣ် တဲဝဲဒၣ် နခးလၢချံၣ်ယါန့ၣ် ချံၣ်ဆၣ်န့ၣ် န့ၢ်ဝဲလံနၤတဲဝဲ ဝဲဖဲန့ၣ်ဒုး တၢ်တဲဝဲဒၣ်လၢကစီၤပၤကၠီကၠီန့ၣ် ကိးကညါချံၣ်ဆၣ်န့ၣ် ဟဲက့ၤ တဲဝဲ ချံၣ်ဆၣ်တဘ့ၣ်န့ၣ် တၢ်ဟဲက့ၤကဒါညါကွံကနၤလိၤလိၤဝဲဒၣ်လၢ ကစီၤပၤကၠီကၠီန့ၣ် ကစီၤပၤကၠီကၠီဖီၣ်လီၤညါဆီနၤ ဝါ ကစီၤပၤကၠီကၠီဆိကမိၣ်ဝဲဒၣ်နၤ နၤအံၤဒုးဘၣ်ခးနၤလၢချံၣ်ဆၣ်ခါလီၤနၤ, မ့ၢ်တခးနၤလၢချံၣ်ဆၣ်တခါဘၣ်ဒီးန့ၣ် မ့ၢ်နၤအံၤဒုးတညီဝဲသ့လဲၣ်နၤ, မ့မ့ၢ်လၢဖိလံၤကျါဒုးန့ၣ် မၤနၤတနၢၤလၢၤဘၣ်န့ၣ် သ့ၣ်ညါဝဲလံ တၢ်တဲဝဲ ဘျီဒီးဖိလံၤကျါန့ၣ် က့ၤစံၣ်လီၤဝဲလၢကၢၢ်ပူၤလၢ ကစီၤပၤကၠီကၠီဝ့ၢ်ပၤန့ၣ် လၢကၠီတၢ်တဲဝဲ, ဖဲကစၢၢ်ဒီခိၣ်န့ၣ်အိၣ်က့ၤဝဲဒၣ်ဒီးကစီၤပၤကၠီကၠီဒီး ဖုဆီသူခံဂၤန့ၣ်လီၤနၤ, ပှၢ်ဖုဆီသူန့ၣ် တၢ်ကိးထီၣ်ညါကလုၢ်တထံၣ်န့ၣ် တၢ်သီၣ်ညါပှဲၤဒၣ်ပှၤကလုၢ်အသီၣ်အမျိုး 30 န့ၣ် သီၣ်ပှၤဖိသၣ်နီၤ သီၣ်ပှၤသးပှၢ်ကလုၢ်နီၤ သီၣ်ဝဲဒၣ်လၢ ပှၤဖိသၣ်ခွါကလုၢ်နီၤ သီၣ်လၢအပိာ်မုၣ်မုၣ်နီၤကလုၢ်နီၤ, ပှၤပိာ်မုၣ်ဖိသၣ်ကလုၢ်နီၤ အပိာ်ခွါဖိသၣ်ကလုၢ်နီၤ တၢ်သီၣ်ညါပြးကနၤန့ၣ်လၢပှၤ လီၤဂာ်ပှၤကညီဂၤ 30 ကလုၢ်န့ၣ် တၢ်တဲဝဲ ဖဲန့ၣ်တကၠိဖိတတပူၤဝဲကၠီကၠီကွၢ်လီၤနၤနၤ ကၠီကၠီဖုလီၤလၢ ကစၢၢ်လီၤဒ့ကျံၤကျီကပၤန့ၣ် ကၠီလၢတၢ်ပၢၤခိၣ်ဖဲန့ၣ်န့ၣ် တၢ်ကိးဃီၤကဒါဝဲဒၣ် ဖုဆီသူတဂၤန့ၣ်လၢ ဖုဆီသူဟဲဃီၤ ပှၤဖုဆီသူဖီၣ်ညါဝဲဒၣ် ကစီၤပၤကၠီကၠီစုဒ့ဘၣ်တခီန့ၣ် ကဲဘိဆီကနၤန့ၣ်န့ၣ် တၢ်ဒဲးဘးသ့ဝဲဒၣ်ကစီၤပၤကၠီကၠီန့ၣ် ခိၣ်သၣ်ဃံပပၢဒၢလၢတထံၣ်န့ၣ် ကစီၤပၤကၠီကၠီဖျိးညါလၢတၢ်ကပၤန့ၣ်ဘံကနၤ ခိၣ်ဘၣ်ထံးဒီးတသ့ၣ်ကပၤဝဲန့ၣ် ကျၢၤတထံၣ်န့ၣ် ခိၣ်သၣ်ဃံသွံၣ်လီၤညါဝဲန့ၣ်တစဲးတၢ်တဲဝဲ သွံၣ်လီၤလီၤတစဲးလီၤ ဖဲလီၤသွံၣ်ထီၣ်ပၢၢ်လီၤန့ၣ်တစဲးလီၤနၤ, နဒုးကစီၤပၤကၠီကၠီဒုးတပာ်နီတမံၤဝဲလဲၣ်နၤ, ဘျီဒီးကစီၤပၤကၠီကၠီန့ၣ် ဖူလဲၤထီၣ်ဝဲဒၣ်ခိၣ်ဃဲဃဲ ဖူလဲၤလီၤဝဲသွးသွးသွး, တၢ်ဖီထီၣ်အချံလီၤန့ၣ် တၢ်ခးဒီးယူၤဃီၤညီဝဲဒၣ် အဝဲဖုဆီသူတဂၤန့ၣ်န့ၣ်, လိၤလိၤဝဲဒၣ်လၢအချံၣ်ဆၣ်နၢမူတဘ့ၣ်န့ၣ်န့ၣ် ပျဲဃီၤညါလိၤလိၤဝဲဒၣ်ဖဲ ဖုဆီသူအန့ၣ်နၤကပၤန့ၣ် ဘၣ်ညီဝဲဒၣ်ကၠီကနၤ, လၢဘၣ်ကၠီကနၤဝံၤန့ၣ် တၢ်တဲဝဲဒၣ်ဖုဆီသူတဂၤန့ၣ်န့ၣ် တၢ်ရ့းလီၤဖၢကနၤ, ပှၤသံဝ့ၢ် တၢ်လၢတၢ်ရ့းလီၤဖၢဝံၤန့ၣ်န့ၣ် အကပၤန့ၣ်န့ၣ်, ပှၤရ့းလီၤညါဖဲန့ၣ်န့ၣ် ပှၤဂၤ 29 ဂၤန့ၣ် တၢ်တဲဝဲ, အိၣ်ဒီးအဖိသၣ်နီၤ အိၣ်ဒီးအမုၣ်ပှၢ်နီၤ အိၣ်ဒီးအသးပှၢ်နီၤ အိၣ်ဒီး အသးပှၢ်ဆဲးလိၤနီၤ အိၣ်ဒီးဝ့ၢ်အိၣ်မျိုးမျိုး ပှၤ 29 ဂၤန့ၣ်န့ၣ် ဖဲ အဝဲဖုဆီသူကပၤန့ၣ် တၢ်ရ့းလီၤညါပၢၤပြးကနၤတဘျီဃီန့ၣ်န့ၣ်, တၢ်န့ၣ်ကသံၣ်ကသီကသံၣ်တၢ်မၤမီတၢ်န့ၣ်န့ၣ် အဃိန့ၣ်ဒီးဖုဆီသူတဂၤန့ၣ်န့ၣ် တကၠိဖိဒီးဖုဆီသူတဂၤန့ၣ် ဂဲၤထၢၣ်ဒီးလံနၤ, ပှၤကစီၤပၤကၠီကၠီခးဝဲဒၣ်လၢအချံၣ်ဆၣ်နၢမူတဘ့ၣ်န့ၣ်န့ၣ် ဆွံကနၤန့ၣ်န့ၣ်, လီၤဃံပၢၤနၤ, တကၠိဖိဖုသးပှၢ်ဖုဆီသူတဂၤန့ၣ် ဂဲၤဆၢထၢၣ်ကဒါဒီးထံၣ် ကစီၤပၤကၠီကၠီကၠီထံသးယါနၤ တၢ်ဘျီန့ၣ်ဒုး ကစီၤပၤကၠီကၠီလဲၤဃီၤညါလၢအအိၣ်ရီၤရီၤရီၤဆဲးဃီၤညါဝဲဒၣ် ဖုဆီသူန့ၣ်ဒီး ဒီအနးဖးထီတဘ့ၣ်န့ၣ်န့ၣ် ကၠီကနၤန့ၣ်, ဒီးန့ၣ်ဘျီဒုဒီး ဆဲးဝဲဒီးဖုဆီသူန့ၣ်ဒီးသံဝဲန့ၣ်, အကသံၣ်လီၤမၢ်ဝံၤမး တၢ်တဘျီန့ၣ်ဒုး, ဒီးဖဲန့ၣ်န့ၣ် ကၠီကၠီန့ၣ် ထုးထီၣ်ကဒါဝဲဒၣ်ချံၣ်ဆၣ်နၢမူတဘ့ၣ်န့ၣ် ကွံာ်ကနၤန့ၣ်, လဲၤကွၢ်ဃီၤလၢတၢ်ကပၤန့ၣ် အိၣ်ဒီးထံကျိဖိဖဲန့ၣ် ဟဲယွၤလီၤက့ရ့က့ရ့ဖိ ဖဲပှၤအီထံသ့လီၢ်တဘိဒီး တၢ်သ့ဃၢၤဝဲဒၣ်ချံၣ်ဆၣ်ဝဲန့ၣ် ဃဲဃဲလီၤဒီး တၢ်ဟဲက့ၤဆွံနုာ်ကဒါလၢအချံၣ်မီဝဲဒီး တၢ်နၢမူထီၣ်ကဒီးဝဲန့ၣ်, တၢ်တဝဲ, ဒီးဖုဆီသူန့ၣ်သံကွံာ်ဝဲဒၣ်ဖဲကစၢၢ်ထီၣ်ဘးဖဲန့ၣ်န့ၣ်, ဒီးတၢ်ဖိဒံဖိသၣ်မုၣ်ပှၢ်ဖုပှၢ်ဆဲးလိၤဆဲးယီၢ်ဖိသၣ်ခွါသးပှၢ် ဖဲန့ၣ်တကျါန့ၣ်, တၢ်အိၣ်ဝဲဒၣ် 29 ဂၤန့ၣ် တၢ်သံဝဲဒၣ် 29 ဂၤန့ၣ် ပြးန့ၣ် ဖဲန့ၣ်ဝံၤဘျီန့ၣ်န့ၣ် ပှၢ်တၢ်တဲလၢကစီၤပၤကၠီကၠီန့ၣ် ဟဲက့ၤဝဲဒၣ်န့ၣ်, ဟဲက့ၤ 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 ဟဲက့ၤဒီး ဟဲက့ၤ တုၤလီၤဝဲဒၣ်လၢ အပျဲၢ်ဖိပျဲၢ်လံၤအိၣ်လၢတၢ်ခါလၢ်တတီၤန့ၣ်ဘျီန့ၣ်န့ၣ်, တၢ်ကွၢ်တၢ်ပျဲၢ်ဖိကျါန့ၣ်မ့ၢ် တၢ်ဝဲ ပှၤနၤ ပှၤတဂၤဒုးမၤသံဝဲဖးကီညါနၤ ပှၤ အီၣ်ယၤဘိချုးအီၤဒီး အီၣ်ယၤမ့ၢ်ချုးဒုး တၢ်ညီဝဲသ့ဧါနၤ တၢ်အံၤဒုး ဒီးဖဲန့ၣ်ဘျီဒီး ပှၤကွဲးထီၣ်က့ၤဝဲဒၣ်ပျဲၢ်ဖိပျဲၢ်လံၤကျါန့ၣ် တၢ်က့ၤလံနၤဧၢ တၢ်တဘျီညါဒုး တၢ်က့ၤလံ က့ၤဝဲဒၣ်ဒီး တဆီတဆီဒီးက့ၤတုၤဝဲဒၣ်လၢအကစၢ်နီပူၤလီၤန့ၣ်န့ၣ် ပှၤဝဲကိးအိၣ်ဖှိၣ်ဒၣ်ပျဲၢ်ဖိပျဲၢ်လံၤနၤဧၢ တၢ်တဘျီညါန့ၣ်ဒုး ဖိလံၤသ့ၣ်ဧၢ ဟးနၢ်စံၣ်နၢ်စိၤဒံးတဂ့ၤအီၤ ဆၢကတီၢ်ခဲဒုး တၢ်အိၣ်သးတဂ့ၤအါဒံးဘၣ်နၤ ဟးနၢ်စံၣ်နၢ်စိၤနီတဂၤဒံးတဂ့ၤ အိၣ်ဘၣ်စၢၤလၢခိလၢဝ့ၢ်ပူၤန့ၣ် ဒီးအီၣ်ဘၣ်နၢ်စံၣ်နၢ်စိၤ ဘၣ်စၢၤတၢ်ကါအံၤနီၤ ဒီးဖဲန့ၣ်န့ၣ် အပျဲၢ်ဖိပျဲၢ်လံၤကျါန့ၣ် နာ်က့ဒုးကနၣ်ဝဲကလုၢ်ပြးကနၤန့ၣ်န့ၣ် ဖဲန့ၣ်ဘျီဒုး တၢ်တဲဝဲဒၣ်လၢကစီၤပၤကၠီကၠီနာ်က့န့ၣ် ဖဲန့ၣ်ဘျီန့ၣ်န့ၣ် အမါနာ်က့ တၢ်တဲဝဲဒၣ်အမါနာ်ကျါန့ၣ်ဒုး တၢ်ဒၢထီၣ်ညါကိးဂၤဒဲးပြးယလီၤနၤ တၢ်ဒၢထီၣ်ညါတဘျီဃီန့ၣ် ပြးကနၤန့ၣ်န့ၣ် တၢ်တဲဝဲဒၣ်ဒီးလၢ ဒ့ဒ့တဂၤန့ၣ်နာ်က့ ဖဲန့ၣ်ဘျီန့ၣ်န့ၣ် အတၢ်ဖိအိၣ်ဖျဲၣ်လံနၤဧၢနီၤ အတၢ်ဖိအိၣ်ဖျဲၣ်ဝံၤ တၢ်အိၣ်ဖိအိၣ်ဖျဲၣ်ဝံၤဘျီဒီး တၢ်ဒွးဒုးတဘျီညါဒုး ကက့ၤဟးအိၣ်ကိးဝဲဒၣ် အကၠီကၠီလီၤနီၤ ဒီးတၢ်ကွၢ်လီၤဝဲဒၣ်ဖိမါကျါ အဖိအမါကျါန့ၣ်မ့ၢ်န့ၣ် သုဟးပ့ၢ်ထီၣ်ကီးလံဧါ တၢ်တဘျီညါဒုး သုဟးမ့ၢ်ပ့ၢ်ထီၣ်ဘျီဒီး ပက့ၤဟးအိၣ်ကိးကီးပကၠီအံၤနၤ ပထံၣ်ဘၣ်လိာ်သးဝဲဒၣ်အိၣ် 4 နံၣ် 5 နံၣ်ကီးလံတၢ်အံၤဒုးဒီး ဒီးဖဲန့ၣ်ဘျီဒီး တၢ်တဲဝဲဒၣ်ဖဲန့ၣ်ဘျီန့ၣ်န့ၣ် ပှၤနၤ အမါကျါန့ၣ် တၢ်တဲဝဲဒၣ်အၢဒီး ကွၢ်ထီၣ်ဝဲဒၣ်အဝၤဒ့ဒ့မဲာ်န့ၣ် အၢဒီး မ့ၢ်က့ၤဟးဒီးက့ၤဟးသုနၤ ဒီးဝဲဒၣ်နာ်က့ဒီး ပဟးပ့ၢ်ထီၣ်ကီးလံတဘျီညါဒီး ဒီးတၢ်တဲဝဲလၢတၢ်လီၤဆီနၤနီၤ အဝဲဒၣ်ကစီၤပၤဒ့ဒ့တဂၤန့ၣ် အဖိန့ၣ် အဖိအိၣ်ဖျဲၣ်လီၤန့ၣ် ပိာ်ခွါညီပြးကနၤန့ၣ် ပိာ်ခွါနွံဂၤဒဲးန့ၣ် ပှၤအံၤ ပှၤ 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 တၢ်သ့တၢ်ဘၣ်ကီးလီၤနၤတၢ်န့ၣ်ဒုး တၢ်တဲဝဲအိၣ်ဖျဲၣ်လီၤဒီး တၢ်တဲဝဲအခိၣ်သူန့ၣ်န့ၣ် ဘၣ်ညီတပျၢ်န့ၣ် ကိးဂၤဒဲးပြး တၢ်န့ၢ်သိးပြး ခိၣ်သူန့ၣ်ဘၣ်ညီတပျၢ်ပြးကနၤ သူပြးန့ၣ် ခိၣ်သူဒုး သူကရံကနၤန့ၣ် ဖဲန့ၣ်ဘျီဒီး တၢ်ကကိးန့ၢ်အဖိကျါန့ၣ်မံၤဒီး အဝဲဒ့ဒ့န့ၣ် ကွၢ်လီၤဝဲဒၣ်အမါကျါန့ၣ်မဲာ်န့ၣ် တဝဲ ယမါသ့ၣ်ဧၢနၤ အဝဲဒီးကဘၣ်ယုၢ်န့ၢ်ကီးယဖိကျါန့ၣ် မံၤယါလဲၣ်ဒီး တၢ်န့ၢ်သိးညီပြး တၢ်ခိၣ်ဆူၣ်ဒီးတုၤသိးညီပြးန့ၣ် ဘၣ်ကိးန့ၢ်အမံၤယါလဲၣ်နၤ တဘျီညါဒုး ပကိးတဘၣ်ကိးတသ့လၢၤဘၣ်နၤ ဘၣ်က့ၤမၢလၢ ကၠီကၠီကိးန့ၢ်ယၤဝဲဒၣ် ယဖိကျါအံၤမံၤယါသ့နၤ ဒီးတၢ်တဲဝဲဒၣ်ဖဲန့ၣ်န့ၣ် တၢ်တဲဝဲလၢဒ့ဒ့အမါနွံဂၤန့ၣ်က့ တၢ်တဲဝဲလီၤနၤ ဝဲနာ်က့ပကိးကဘၣ်ယိၣ်ဝဲလဲၣ်နၤ တၢ်ဒီးပဖိကျါဒီးအိၣ်ဖျဲၣ်လီၤညါတဘျီဃီပြးယါအံၤဒီး ခိၣ်သူဒီးတုၤသိးညီလိာ်သးညီပြး ကနၤကါအံၤဒုး တၢ်ခါအံၤဒုးန့ၣ် တၢ်လီၤဘီလီၤမုၢ်ယဲနၤ ထံၣ်ဘၣ်နီတဘျီဘၣ်လၢ ပတၢ်အိၣ်မူတစိၤအံၤန့ၣ် ဒီးဖဲန့ၣ်န့ၣ် တၢ်ကွဲထီၣ်လိာ်သးဝဲန့ၣ်န့ၣ် တၢ်ကွဲထီၣ်လိာ်သးပြးကနၤဒီး အဖိကျါန့ၣ် ဒိၣ်ထီၣ်ဝဲ ကယီကယီဖိဒံးလီၤဒီး တၢ်အိၣ်ဖျဲၣ်လီၤအိၣ်လီၤဝဲဒၣ် 4 လါ 5 လါဖဲန့ၣ်န့ၣ် တဒိၣ်ပသံးဒိၣ်ဒိၣ်ဒံးဘၣ်နာ်က့န့ၣ် ဒီးဟးထီၣ်ဟးလီၤဘၣ်ဂီၢ်ထီၣ်လံန့ၣ်ဘျီဒုး ဟးပုၢ်သ့ၣ်ဘၣ်ဂီၢ်ထီၣ်လံ ဒီးဖဲန့ၣ်ဘျီန့ၣ်န့ၣ် တၢ်တဲဝဲလၢဒ့ဒ့န့ၣ် ကိးအိၣ်ဖှိၣ်ဝဲဒၣ် အပူၤဂၤဖဲန့ၣ်အပူၤန့ၣ် ဆၣ်ဖိကီၢ်ဖိ တၢ်သူဘီၣ်သိၣ် တၢ်ကဝဲၤဘီၣ်သိၣ် အမ့ၢ် ကိးအိၣ်ဖှိၣ်ဝဲဒၣ်ပျဲၢ်ဖိကျါန့ၣ် ခဲလၢာ်အပျဲၢ်ဖိကျါန့ၣ်န့ၣ် ဟဲညါလၢအအိၣ်ပြးကနၤန့ၣ် တဲဝဲ ပျဲၢ်ဖိပျဲၢ်လံၤသ့ၣ်ဧၢ, ခဲခဲအံၤန့ၣ် ယက့ၤဟးအိၣ်ကိးဝဲဒၣ်ယကၠီလီၤနၤ. အဃိန့ၣ်ဒီး သုအိၣ်လၢလီၢ်ခံန့ၣ် အိၣ်မ့ၢ်ဂ့ၤအီၤနၤ. သုတဘၣ်အ့ၣ်လိာ်တိလိာ်အီၣ်လိာ်သုသးတဂ့ၤနၤ, တၢ်အံၤန့ၣ်တဂ့ၤဘၣ်. ယအိၣ်ဖဲအခါန့ၣ်န့ၣ် သုဒၣ်အံၤန့ၣ် သုအိၣ်ကိးညါလီၤ. ယမ့ၢ်ဟးဒၣ်သုန့ၣ် သုဒၣ်အံၤန့ၣ် တလီၤဆီ မ့ၢ်သုဟးထီၣ်ဘၣ်လၢထီၣ်ပူၤဘၣ်ဒၣ်အံၤဒုး တလီၤဆီ မ့ၢ်လၢသုထံၣ်ဘၣ်လၢ သုဟးထီၣ်ဘၣ်လၢထီၣ်ပူၤဘၣ်. အဃိန့ၣ်န့ၣ် သုဒၣ်အံၤန့ၣ် မၤကယီကယီနီၤ. ဝဲ အဝဲကိးအိၣ်ဖှိၣ်အဆၣ်ဖိကီၢ်ဖိပျဲၢ်ဖိပျဲၢ်လံၤကျါန့ၣ်န့ၣ် ပျဲၢ်ဖိပျဲၢ်လံၤကျါန့ၣ် ကကနၣ်ကလုၢ်ပြးအံၤလီၤနၤ, တၢ်အၢၣ်လီၤညါမ့ၢ်သရၣ်ဖးဒိၣ် မ့ၢ်ကစၢ်န့ၣ် ဝဲနၤဃဲကၠူနၢ်ဒုးန့ၣ် ဟဲဃီၤဒီးလံနၤ တၢ်တဝဲ ဟဲဃီၤညါတီၤရဲၣ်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 န့ၣ် တၢ်ဟဲဃီၤလီၤတၢ်တဲပ့ၤပိာ်ဒီးဒၣ်လံနၤဧၢ, ကစၢ်ဧၢ သုလဲၤဒုး ပအိၣ်လီၢ်ခံပအိၣ်ဘူၣ်လၢၤဝဲလဲၣ်နၤ, နကွၢ်ထီၣ်လံန့ၣ်န့ၣ် လ့ၣ်ဖးဒိၣ်တဘ့ၣ်အံၤန့ၣ်န့ၣ် ကွၢ်ဟုၣ်ယၤဖးယံာ်လံနၤဧၢ, ကဟဲလီၤကဝီၤယၤစိၤစိၤဘျီဘျီလံနၤ, မၤယၤယစံၣ်ဘၣ်လၢၤဝဲဒၣ်အံၤဧၢ. ဖဲန့ၣ်ဘျီန့ၣ် ဒ့ဒ့ကွၢ်လီၤဝဲဒၣ်ဃဲကၠူနါတဒုန့ၣ်မဲာ်န့ၣ်တဝဲ, ဃဲကၠူနါတဒုဒီး နကိးဘျီဒဲးညီ ယမ့ၢ်ဟးထီၣ်န့ၣ်ဒီး နတဲပ့ၤပိာ်ဒၣ်မျိုးမျိုး နတဲပ့ၤပိာ်ဒၣ်ယၤဒီးယုၢ်ဒီး တၢ်တမုာ်တယုၢ်လၢၤလဲၣ်နၤ တၢ်တဘျီညါအံၤဒီး ဒီးကွၢ်ထီၣ်ဝဲဒၣ်ဒီးလံၤတဘ့ၣ်န့ၣ်မဲာ်န့ၣ် တဝဲ, လံၤဧၢ, မၤထီၣ်သုသးန့ၣ်တဂ့ၤအီၤ, မၢသုအီၣ်တိၢ်အီၣ်ကလီၤလီၤသုသးန့ၣ်မး, ဃဲကၠူနါဖိဒုန့ၣ် အီၣ်တဂ့ၤအီၤ, နအီၣ်မ့ၢ်ဘူၣ်ယဟဲက့ၤယဖီကၢ်က့ၤနၤအီၤ. ပှၢ်နၤတၢ်တဲဝဲဒၣ်လၢလံၤတဘ့ၣ်ဒီး ကျၢၤကျါလီၤခိၣ်မဲာ် မဲာ်အံၤလီၤနၤ တကၠိဖိဒီးထိၣ်ကံၢ်ဘီဖိတဘ့ၣ်န့ၣ် ဟဲဃီၤဒီးလံနၤ, လၢတၢ်ကပၤန့ၣ်, ဟဲဃီၤဒီးတဲ သံကွၢ်ဒီးအဝဲအကစၢ်လံနၤ, အကစၢ်လၢဒ့ဒ့ရ့န့ၣ်, နကလဲၤအိၣ်ဆံးယံာ်ဆံးမီၢ်ယါလံနၤ နတၢ်အံၤဒုး, ဒီးလဲၤအိၣ်ယံာ်ယံာ်ကီၢ်တဂ့ၤအီၤ, လဲၤအိၣ်ယံာ်ယံာ်ဒုး ပအိၣ်ပတၢ်လီၢ်တၢ်ကျဲတကျါဒုး လီၤပှဲၤလီၤပီၤလီၤဟုလီၤပျီထီၣ်ခဲကၢန့ၣ်, ဆၣ်ဖိကီၢ်ဖိကျါတအိၣ်အါဒ်သိးခဲလၢာ်ဒီးဘၣ်နၤဧၢ, ခဲကၢန့ၣ်, တၢ်ကအီၣ်တိၢ်အီၣ်ကလီၤတဝဲလီၤ. ဖဲန့ၣ်ဘျီန့ၣ်န့ၣ် ဒ့ဒ့ကွၢ်ဃီၤဒီးမ့ၢ်နၤ, ဖိလံၤကျါဒီးတဲဒၣ်တဂၤတမံၤတဂၤတမံၤဝဲဒီးတဲလံ, မၤတဘၣ်လၢၤဘၣ်နၤ, ဘၣ်အီၣ်န့ၣ်အီၣ်တဲဝဲ, အီၣ်န့ၣ်ဒီးအီၣ်ကွၢ်အီၣ်ကွၢ်ဃီ အီၣ်တိၢ်အီၣ်ကလီၤလီၤသုသးတဂ့ၤဂ့ၤတဲဝဲ, ဘီၣ်သိၣ်ဒုးဖးဒိၣ်ဒုးဒုး နကကွၢ်ဝဲဒၣ်ဒ့ဒ့မဲာ်န့ၣ် တၢ်နံၤထီၣ်ညီ ဟဲဟဲ ဟဲ တၢ်တဲဝဲ, ဘီၣ်သိၣ်ဖးဒိၣ်န့ၣ် တၢ်ဘၣ်ပှဲၤအသးန့ၣ်, ဘီၣ်သိၣ်ဖးဒိၣ်ဒုးန့ၣ် ကွၢ်လၢတၢ်ကပၤတၢ်တၢ်ဟိတပြၢန့ၣ်ဒုး ယကစၢ်လဲၤမ့ၢ်ပူၤဒုး နဘျးတၢ်ဟီဒုးခံဒုးဒုး, တၢ်တဲဝဲတၢ်ဟိတကျါန့ၣ်န့ၣ် တၢ်ကွၢ်ဃီၤညါဘီၣ်သိၣ်ဖးဒိၣ်ဒုးဒုးန့ၣ်မဲာ်န့ၣ်, တၢ်ကွၢ်လၢအဖိကျါန့ၣ်မဲာ်န့ၣ် တၢ်စံၣ်ပာ်စၢၤဟီနၤ, ဖဲန့ၣ်ဘျီဒ့ဒ့တဲဝဲတမ့ၢ်ဘၣ်နၤ, ဘီၣ်သိၣ်ဖးဒိၣ်, ပျဲၢ်ဖိပျဲၢ်လံၤဧၢ မၤယါန့ၣ်တဂ့ၤနီၤ, ဒီး အဝဲယမၤဟးလီၢ်ခံဒီး အီၣ်လီၤကီးသုသးတဂ့ၤ, ဟုနၤ, ဒ့ဒ့နၤဆိကမိၣ်လီၤဝဲဒၣ်တခါအံၤဒုး တညီဘၣ်, ဟးမုၢ်ပူၤနာ်က့ ဟးမုၢ်ပူၤန့ၣ်တမ့ၢ်လၢ တဲန့ၢ်လၢၤဘၣ်ပှၤရၢန့ၣ် ကယၤလိာ်သးတၢ်ဟီ, တဂၤလၢကဘၣ်အီၣ်လိာ်သးတၢ်ဟီ, တဂၤလၢဖှဲးတဂၤလၢဖှဲးန့ၣ် မၤဒၣ်ဝဲတံၢ်တံၢ်နၤ, ဆိကမိၣ်လၢသးပူၤနာ်က့ဒီး ဒ့ဒ့တဲထွဲလီၤလၢအီၣ်တိၢ်အီၣ်ကလီၤလီၤကီးသးတဂ့ၤ, အီၣ်ဒုးအီၣ်မးနာ်က့ဒီး အီၣ်ကညီလၢလီၤတိၢ်လီၤပယွဲၢ်ဝံၤကီးတဂ့ၤ, အဃိန့ၣ်ဒီး ဖဲန့ၣ်ဒီးဒ့ဒ့နၤ လဲၤဖူလဲၤဃီၤဝဲဒၣ်ထိၣ်ကံၢ်ဘီဘ့ၣ်န့ၣ်အခိၣ်ဒီး ဃဲကၠူနါန့ၣ်ခိၣ်န့ၣ် တၢ်ဖီၣ်ထီၣ်ဝဲဒၣ်ဃဲကၠူနါအမဲာ်တဘိန့ၣ် တၢ်ဖျ့လီၤအခိၣ်န့ၣ် ဖီၣ်ကနၤန့ၣ် တသံတဝါယဘၣ်နၤ, ဃဲကၠူနါဒုးတၢ်ခိၣ်တမူယူၤ တၢ်ဆိၣ်ပသ့ဒၣ်န့ၣ် ပဝဲတၢ်ဆိၣ်တၢ်သီၣ်ကလါနၤ, တၢ်က့ၤစံၣ်လၢဝၣ်ကိပူၤန့ၣ် တၢ်က့ၤစံၣ်အိၣ်ဃိဒိၣ်ဃဲကနၤ ပှၤပှၤပှၤဖဲန့ၣ်ဝံၤလီၢ်ခံန့ၣ်န့ၣ် တၢ်တဲဝဲလၢဒ့ဒ့န့ၣ် ပိာ်ထီၣ်လိာ်သးခံဒီးအမါတပြၢၢ် ဒီးအဖိတပြၢၢ်န့ၣ် အမါနွံဂၤဒီးအဖိနွံဂၤဒီးအကစၢ်တဂၤန့ၣ် ပိာ်လိာ်သးခံပြးကနၤန့ၣ် တၢ်လဲၤဝဲန့ၣ် တၢ်လဲၤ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 တုၤလီၤဝဲဒၣ်လၢ အကၠီဝ့ၢ်လံနၤ, နာ်က့န့ၣ်န့ၣ် လၢညါကၢန့ၣ် အကၠီဝ့ၢ်န့ၣ်တမျိုးနၤ, အကၠီဝ့ၢ်န့ၣ်အိၣ်တမျိုး, တုၤမ့ၢ်လၢလီၢ်ခံလီၤန့ၣ် အကၠီဝ့ၢ်အိၣ်ကဒါလၢ တၢ်လီၢ်လၢအဂၤတတီၤကဒီးဒီး အဝဲတသ့ၣ်ညါလၢၤဘၣ်နၤ, တၢ်လဲၤတုၤညီဝဲဒၣ်ဖဲလၢ အဝဲ ကစီၤပၤဃ့တိၢ်ဝ့ၢ်လီၢ်လံၤ အကၠီလၢညါအိၣ် အကစီၤပၤလီၢ် ဝ့ၢ်လီၢ်ဒၣ်ဝဲလၢညါလီၢ်န့ၣ်န့ၣ် တၢ်လဲၤဘၣ်ဒီးတၢ်ထံၣ်ပှၤသဝီကျါဒီးဃုပြဲၤဃာ်ပြဲၤတဘျီညါအံၤ, ဝ့ၢ်ပူၤကျါဒီးတမုာ်တယုၢ်လၢၤဘၣ် တထံၣ်ထီၣ်ထံၣ်ဆီအါလၢၤဘၣ်နၤ, ထံၣ်က့ၤလီၤဆီလၢန့ၣ် ပူၤဘ့ၣ်ပူၤဘ့ၣ်, ပှၤကညီဖျါက့ၤလီၤလၢ န့ၢ်ဂၤပူၤဂၤပူၤဂၤဒီး လၢညါကၢဒီးဝ့ၢ်တဖျၢၣ်ဒီးဝ့ၢ်ထံဆးကပီၤကျ့ကျၢၤဒီး တဘျီညါဒီးအိၣ်ဂ့ၤလီၤဃာ်ပြၢၤကနၤဘျီဒီး တၢ်လဲၤသံကွၢ်ဒၣ်လၢပှၤကညီန့ၣ် ဒ့ဒ့န့ၣ် တၢ်လဲၤသံကွၢ်ကွၢ်ဃီၤလၢပှၤကညီမဲာ်န့ၣ် တၢ်တဲဝဲဒၣ် ဝဲ ဖါတံၢ်မုၢ်ဂၤသ့ၣ်ဧၢ, နၢ်ဟူဘၣ်ဂီၢ်ယကၠီဒၣ်န့ၣ် အကဆီၣ်ယါနၤ, အမံၤလၢ ကစီၤပၤကၠီကၠီန့ၣ်န့ၣ် မ့ၢ်တၢ်လဲၤအိၣ်ဂ့ၤကီၢ်ဖဲလဲၣ် တၢ်တဘျီညါဒုး တၢ်လီၢ်တၢ်ကျဲဖဲမ့ၢ်ဒီးလၢညါဒီးတမျိုးဒီး ခဲတဘျီဒီးတမျိုးနၤ ဒီးတၢ်တဲဝဲဒၣ်ဖဲန့ၣ် ပှၤသဝီဖိရၤန့ၣ် နာ်က့ဘၣ်လၢအတၢ်တဲအါတၢ်မုာ်ရၤနၤ တဲတၢ်မုာ်ဖဲးန့ၣ်လီၤမ့ၢ်နဂၤဒုး, တၢ်တဲဝဲဒၣ်ပှၤနၤ ဖိဒိၣ်ခွါ နကၠီန့ၣ်လၢညါန့ၣ် ပၢဝဲဒၣ်ဖဲကၠိဝံၤဒီး အတၢ်မၤလၢၤဝဲဒၣ်လၢ အဝဲ ကစီၤပၤဒိၣ်ခိၣ်သၣ်အမါန့ၣ် တၢ်ဟံးဝဲအဝၤလၢသီဒီးဘျီဒီး တၢ်နီၢ်စံၣ်လီၤဝဲဒၣ်နကၠီန့ၣ်န့ၣ်, တၢ်နီၢ်စံၣ်လီၤဝဲဒၣ် ကစီၤပၤကၠီကၠီဘျီဒီး ကစီၤပၤကၠီကၠီဒီး တၢ်ကွဲထီၣ်ဒီးအမါနွံဂၤဒီး တၢ်ဖျိးယံၤဝဲဒၣ်လၢအတၢ်လီၢ်ဂၤတတီၤန့ၣ် တၢ်လဲၤအိၣ်လၢ ကီၢ်ခၢၣ်သးလံန့ၣ်န့ၣ် ဒီးဖဲန့ၣ်ဘျီဒီး အဝဲဒၣ်န့ၣ်န့ၣ် တဲဝဲဒၣ်လၢကီၢ်ခၢၣ်သးဂ့ၤဖဲလဲၣ်တပၤလဲၣ် တဲယပှၤယံၤနၤ, တၢ်တဲဒၣ်ပှၤတဂၤန့ၣ်န့ၣ် တဲကွၢ်ဃီၤဝဲဒၣ် အဝဲဒ့ဒ့မဲာ်န့ၣ် တဲဝဲလဲၤဃီၤကျဲဘိန့ၣ်န့ၣ် လဲၤဃီၤဝဲဒၣ်လိၤလိၤဖဲန့ၣ်န့ၣ်, နလဲၤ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 န့ၣ် ဆိကမိၣ်ဒီးတနံၤမုၢ်အခံ တနံၤမုၢ်ဘျဲၣ်တစဲးဒုးကတုၤဖဲန့ၣ်လီၤနီၤ နကထံၣ်ဝဲဒၣ်ဖဲန့ၣ်လီၤနၤ, ဘျီဒီးတၢ်တဲဝဲဒၣ်လၢကဒ့ဒ့န့ၣ် တၢ်ကွဲထီၣ်ဒီးအမါနွံဂၤဒီးတၢ်ဖိနွံဂၤန့ၣ် အမါဒၣ် တၢ်ပုထီၣ်အမါ တၢ်ပုထီၣ်အဖိကျါ အမါကျါန့ၣ် ပုထီၣ်အဖိပြးကနၤဒီးဘျီတၢ်လဲၤကဒီးဝဲန့ၣ်, လဲၤအိၣ်ဘှံး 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 လဲၤအီၣ်ဝဲဒၣ်မံၤလၢကျဲတတီၤနၤတၢ်တဲဝဲ တၢ်လဲၤအီၣ်မ့ၤလၢကျဲတတီၤ တၢ်ကွၢ်ဝဲပှၢ်ထံကျိဖိတဘိဒ်ဆှံဂ့ၤမးနၤ, အီထံဒ်ခီန့ၣ် တၢ်လဲၤညီခုၣ်စှ့ၤ ကနၤန့ၣ် ပှၢ်ပှၢ်ပှၢ် ဟးဒီနံၤညါတၢ်ကိၢ်နာ်က့ဒုန့ၣ် တပှၢ် အီၣ်ဘၣ်ထံကျိခုၣ်စှ့ၤ ကနၤကျိတတတ ပှၢ်သူၣ်ခုၣ်လီၤသးခုၣ်လီၤညီ တၢ်တဲဝဲ, ဘျီဒီး တၢ်တဲဝဲဒၣ်လၢဒ့ဒ့န့ၣ် တၢ်ကွၢ်ဃီၤလၢ တၢ်ကပၤန့ၣ် တၢ်ထံၣ်ဝဲဒၣ်တၢ်သူသူတခါဖျါညီသူ ပှၢ်နၤ, မတၤသူသူတခါလဲၣ်, ဒ့ဒ့န့ၣ် တၢ်ကိးဃီၤက့ၤအမါဃဲ ကနၤပြးကနၤန့ၣ် ဟဲဃီၤလၢကိးဂၤဒဲး တၢ်တဲဝဲဟဲဃီၤလၢယကပၤလံန့ၣ်, ဒီးအမါကျါန့ၣ် ဟဲဃီၤဝဲဒၣ်လၢအကပၤပြးကနၤဘျီဒီး တကၠိၢ်ဖိဒီးလီၤနၤ, တၢ်တဲဝဲဒၣ်ဒ့ဒ့န့ၣ် ကွၢ်ဒီးလၢတၢ်ကပၤန့ၣ် တၢ်ဖျါဒီးသူတခါနၤ, မတၤလဲၣ်တၢ်အံၤ, ဒ့ဒ့ဆိကမိၣ်လီၤဝဲတၢ်အံၤဒီး ယအိၣ်လၢခိဂိၤပှၢ်ဂီၤ ယအိၣ်လၢပှၢ်ယီၤအပူၤဒီး ယတထံၣ်တၢ်သူယၤ တၢ်သူသူယၤနီတဘျီလဲၣ်နၤ, တၢ်သူသူတခါန့ၣ် လီၤဂာ်ဒီးလၢတၢ်အခုၣ်နၤ, တမ့ၢ်ကီးလၢတၢ်အခုၣ်မူနီၢ်အံၤဘၣ် တၢ်လီၤဂာ်ဒီးလၢတၢ်အခုၣ်တခါန့ၣ်န့ၣ် လီၤဂာ်ညီဒ်သိးဒီးအိၣ်ဒီးအကစၢ်အံၤနၤ, လီၤဂာ်ဒ်သိးညီလၢအဟးသ့နၤ, ဒ်သိးတၢ်တဲဝဲဒၣ်တၢ်အခုၣ်ခါန့ၣ် လီၤဂာ်ဒ်သိးလၢတၢ်ကဝဲဒၣ်ဒ်သိးပှၤအီမီၢ်ထူအခုၣ်အကပလုၢ်နာ်က့သ့ၣ်န့ၣ် အယီၢ်သူမး ဟဲဃီၤညါဘူးထီၣ်ဝဲဒၣ်လၢထံကျိဖိန့ၣ်ကပၤန့ၣ် ဘူးကတုၤဝဲဒၣ်ဖဲအဝဲ ဒ့ဒ့တၢ်န့ၣ်အိၣ်န့ၣ်, ဒီးတၢ်ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် မတၤလဲၣ်နၤ တၢ်အံၤ, တၢ်ပတၢ်သူသူ တၢ်သူသူအပလုၢ်ခါန့ၣ် တၢ်စံၣ်ယံၤထီၣ်ညီတစဲးဒီးဝဲန့ၣ်, ဘျီန့ၣ်တၢ်ပှၢ်နၤ ဒ့ဒ့ကွၢ်ဃီၤ ဖိအမါကျါန့ၣ်မဲာ်န့ၣ်, ဂုၤသးကယီကယီလၢတၢ်မဲာ်ညါတပၤန့ၣ် လဲၤလၢတၢ်မဲာ်ညါတပၤန့ၣ် လဲၤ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 , တၢ်ကွဲးထီၣ်လိာ်သးဝဲန့ၣ်န့ၣ် ပှၢ်နၤမါကျါန့ၣ် နာ်က့ဒီးပိာ်ထီၣ်လီၤသးခံန့ၣ် တၢ်လွဲၤကရီညါပြးပြး တၢ်တဲဝဲဒၣ်လၢ တၢ်သူသူဒ်သိးတၢ်ပလုၢ်မ့ၣ်အူပလုၢ်သူသူဒုးတလိၣ်တပူၤန့ၣ်ဒုး တၢ်ဟဲလူၤညါဝဲဒၣ်ဒ့ဒ့န့ၣ်, ဟုဟုဟု ကဟဲလူၤဝဲဒူဒူဒၣ်ရဲၣ်လၢဒ့ဒ့အိၣ်ဒၣ်ရဲၣ်တုၤန့ၣ် ဟဲဝဲတဘူၣ်ယံၤဘၣ်တၢ်တဲဝဲ ဒီးဖဲန့ၣ်န့ၣ် တၢ်ဟဲဝဲဒၣ်လီၤနၤ တၢ်သူသူဒုးဒ်သိးမ့ၣ်အူပလုၢ်ခုၣ်ခါန့ၣ်န့ၣ် တၢ်အိၣ်ညါလီၤဂာ်ဒ်သိးလၢပှၤဟးတဂၤယံၤနၤတၢ်န့ၣ်န့ၣ်, တၢ်ဟဲလူၤဝဲဒၣ်ဝဲတၢ်ဒီဖိမိၢ်ဖိပၢ်ကျါန့ၣ်န့ၣ်, တၢ်ဟဲလူၤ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 တကုာ်လီၤတၢ်လီၤမၢ်ညီဆွ့ကနၤတၢ်တဲဝဲဒၣ်, ဖဲန့ၣ်ဝံၤဘျီန့ၣ်န့ၣ် တၢ်တဲဝဲဒၣ်လၢ အဝဲဒ့ဒ့န့ၣ်န့ၣ် တၢ်ကွၢ်လီၤဖိခွါကျါန့ၣ်မဲာ်န့ၣ်, ဝ့ၢ် အဖိခွါကျါန့ၣ် နာ်က့ဒုး တၢ်ဖိသၣ်ခွါထီၣ်ညီတစဲးနၤတဲဝဲ, တၢ်ဒိၣ်ထီၣ်ညီဟုကနၤတဘျီဃီန့ၣ်န့ၣ် ပြးကနၤခိၣ်ဆူၣ်ဒုး တုၤလီၢ်လီၤလီၤနၤ, တဘၣ်တပျၢ်န့ၣ်ကိးဂၤဒဲးပြး, အဖိကျါန့ၣ်လီၤဂာ်ညီလၢ ပှၤအိၣ်ညီတနံၣ်ဘျဲၣ်ခံနံၣ်ထီၣ်လံညါ, တၢ်တဲဝဲဒၣ်န့ၣ်, အဖိခွါကျါန့ၣ်ပြးကနၤတၢ်ဒိၣ်ထီၣ်ညီဟုတဘျီဃီန့ၣ်, ဒီးဖဲန့ၣ်ဘျီန့ၣ်န့ၣ် တၢ်လဲၤဝဲလီၤနီၤ, ဘျီဒုး ပျံၤဝဲဒၣ်ကယီကယီယဲလံနၤ မ့မ့ၢ်လၢဒ့ဒ့ဒုး လဲၤဝဲဒၣ်ကယီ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 ဒီးတၢ်လဲၤဝဲလီၤန့ၣ် တုၤဝဲဒၣ်လၢ စံာ်ပျီဖးလဲၢ်တဘ့ၣ်န့ၣ်အပူၤဘျီန့ၣ်န့ၣ် တၢ်ကွၢ်နၤအ့ၣ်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 , စံာ်ပျီတဘ့ၣ်ပူၤဒုး တၢ်မ့ၢ်ဝဲဒၣ်စံာ်ပျီဖိသၣ်ဝဲသ့ၣ်ဧါနၤ နကွၢ်လံန့ၣ်န့ၣ် ပှၤကညီအိၣ်ညါကတၢၢ်မဲာ်ကတၢၢ်နါတၢ်တဲဝဲ, ထံကျိဒီးဂ့ၤတၢ်လီၢ်ဒီးခုၣ် နကွၢ်လၢန့ၣ် ကစၢၢ်ကပီၤကပၤနၤန့ၣ် တၢ်ပျီအဝဲသ့ၣ်လၢ်ဝၣ်လၢ်ဖျါညါလၢဟုကနၤ နကွၢ်လၢတၢ်ပျီလၢန့ၣ်ပၤန့ၣ် တၢ်ကိၢ်လီၤညါကိၢ်ဟုကနၤအံၤနၤ, နာ်က့ဒီးတၢ်တခီထူၣ်ဧါဃီထူၣ်ဧါတၢ်ကျါ နာ်က့မဲာ်ထီၣ်ဖးဒိၣ်ဖးထီထီၣ်ကီးလံ နတၢ်ဘျီန့ၣ်ဒုး ဒီးအဝဲတၢ်လဲၤဝဲဒၣ်ဒီးအမါနွံဂၤဒီးအဖိနွံဂၤန့ၣ်, လဲၤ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 ခီပသ့ၣ် စံာ်ပျီဖးလဲၢ်တဘ့ၣ် ပတဘၣ်လၢတၢ်ကိၢ်လံတကံဒီး, ခီပသ့ၣ်စံာ်ပျီတဘ့ၣ်န့ၣ် ကပၢခးကနံခးပြးကနၤန့ၣ်ကိးဂၤဒဲး, ဒီးအဖိခွါကျါန့ၣ်ဒီး အကပၢခးကနံခး, အမါကျါန့ၣ်ဒီးကပၢခးကနံခး အကစၢ်ဒီးကပၢခးကနံခး တၢ်ဝံဒီးချံၣ်ဆၣ် မ့ၢ်တၢ်ဝံဒီး ပှၤတၢ်ဝံဒီးတၢ်အီၣ်တၢ်အီန့ၣ် မ့မ့ၢ်လၢအဝဲဒၣ်ဒ့ဒ့တၢ်န့ၣ်န့ၣ်, ဝံန့ၢ်ဝဲဒၣ်အဖိမါတၢ်အီၣ်တၢ်အီန့ၣ်, ပှၤ လဲၤဝဲဒၣ်လံနၤ, လဲၤတုၤဝဲဒၣ်လၢတၢ်ကပၤလီၤဒီး တၢ်ထံၣ်ဝဲဒၣ်လၢ ဆီ ပှၤတ့ထီၣ်ဆီဒဲတဖျၢၣ်, ဆီကျးဒုဒီဒူၣ်ဒီထၢနၤ, တၢ်ကွၢ်ထီၣ်ဟံၣ်ပူၤဒီးတၢ်ထံၣ်ဝဲဒၣ်ပှၤဖိသၣ်တဂၤ တၢ်တဲဝဲ, တၢ်စံးဝဲဒၣ်, ဖိဒိၣ်ခွါနၤ, သုနၢ်ဟူဝဲဒၣ်ကစီၤပၤကၠီကၠီယါနၤ, မ့ၢ်တၢ်အိၣ်ကီးဖဲလဲၣ်အိၣ်ကီးဖျီၣ်ဒီး ပျးကီးညါကျဲတစဲးဝဲနၤဧၢ ဒီးတၢ်ဖိသၣ်န့ၣ် တဲဝဲအံၤ လဲၤဃီၤလိၤလိၤဝဲဒၣ်ထံကျိဘိန့ၣ်န့ၣ်န့ၣ်, လဲၤပိာ်ထီၣ်ဝဲထံကျိဘိန့ၣ်န့ၣ် တကၠိၢ်ဖိဒီးန့ၣ် ကထံၣ်ဘၣ်ဝဲဒၣ်ဖဲန့ၣ် ပှၤကအိၣ်ဒီဒူၣ်ဒီးကအိၣ်ဒီးသုးမုၢ်သံၣ်ဘိဝဲန့ၣ် တဖှဲးန့ၣ်တစှၤဘၣ်. န့ၣ်န့ၣ် နကစးသံကွၢ်န့ၣ်ကျၢၤလီၤ. ဒီးကစီၤပၤ အဝဲကစီၤပၤဝဲလဲၣ် အဝဲ ဒ့ဒ့န့ၣ် တၢ်ကွၢ်ထီၣ်ဝဲဒၣ်တၢ်ဖိသၣ်န့ၣ်မ့ၢ်န့ၣ် ဖိဒိၣ်ခွါတၢ်ဘျုးတၢ်ဖှိၣ်လီၤနီၤ, ဖါတံၢ်ကလဲၤဒီးဆူမဲာ်ညါလီၤနၤ ဒီးလဲၤထီၣ်ဝဲန့ၣ် ဒ့ဒ့န့ၣ် ဒီးအမါနွံဂၤန့ၣ် ဒီးအဖိနွံဂၤန့ၣ် ပိာ်လီၤဒီးသးခံပြးကဒါန့ၣ် လဲၤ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 ထီၣ်တုၤလၢ တၢ်လီၢ်တတီၤဒုန့ၣ် တၢ်လီၢ်ပၢၤလၢ တၢ်လီၢ်ခုၣ်နၤ, နကွၢ်လၢနပၤန့ၣ် ပှၤသုးဖိလဲၤလဲၤ ပှၤဟးကၠီဒီးဃဲဒီးဒီဒီးဘီဒီးချံဒီးနး ဒီးဖှဲးနၤ, တၢ်လဲၤဃီၤလီၤန့ၣ် တၢ်သံကွၢ်ဝဲဒၣ်နၤ, သုသ့ၣ်ညါဝဲဒၣ်ကစီၤပၤကၠီကၠီယါနၤ, ကစီၤပၤကၠီကၠီန့ၣ် မၢတၢ်ဟဲလၢယအိၣ်တစဲးဖိ, ဒီးမ့ၢ်သ့မ့ၢ်ညီန့ၣ် မၢဟဲလီၤလၢယအိၣ်တစဲး, ဒီးဖဲန့ၣ်ဘျီဒီးတၢ်ပှၢ်နၤ, တၢ်ကျးန့ၣ်ဒုး ပှၤသုးဖိကျးန့ၣ်ဒုးန့ၣ် ဘၣ်ဝဲဒၣ်လၢ အဝဲ ကစီၤပၤထံသဲအပှၤတနီၤဒီး အဃိန့ၣ်ဒီး တၢ်တသ့ၣ်ညါဝဲဒၣ်ဒ့ဒ့ဘၣ်နၤ, အဃိန့ၣ်ဒုးဒီး တၢ်လဲၤဝဲဒၣ်လၢ ကစီၤပၤကၠီကၠီန့ၣ် တၢ်တဲဝဲဒၣ် ကစီၤပၤကစၢ်စီၤပၤဧၢ, ပှၤဟဲတဂၤနၤ, အနီၢ်ဖးဒိၣ်ဖးထီနၤ ဒိၣ်ဘိခွါပၠးနၤ, ဒီးတၢ်ဟးဒီးအမါနွံဂၤနၤ တၢ်စးလၢနၤတၢ်တဲဝဲ, ဒီးတၢ်ဖိနွံဂၤယဲ, တၢ်စးလၢနၤန့ၣ် တၢ်တဲဝဲဒၣ်မၢနလဲၤလၢအအိၣ်တဘျီနၤ ကစီၤပၤကၠီကၠီဒုး ဆိကမိၣ်ထီၣ်ဝဲဒၣ်လၢနမတၤဒီးလဲၣ် နဒၣ်အံၤဒုး အမါနွံဂၤဒီးဒုး ဝ့ၢ်နၤ, ဘၣ်နၢ်ကါလၢယဒ့ဖိဒ့ဒ့ယၤသု, တၢ်ဝဲန့ၣ် ကစီၤပၤကၠီကၠီန့ၣ် တၢ်တဲလီၤဒၣ်အမါန့ၣ်, အမါနွံဂၤက့နၤ ကၠီကၠီနာ်က့, တၢ်ကွၢ်လီၤမါကျါန့ၣ် မဲာ်န့ၣ်တဝဲ, မါဧၢ, ကတဲာ်ကတီၤတၢ်မ့ၢ်နၢ်ကါပပုၢ်ဟဲဟးအိၣ်ကိးပှၤလံဧါသုတၢ်တဘျီညါဒုး ဒီးကစီၤပၤန့ၣ် သူၣ်ခုသးခုတၢ်ဖုလီၤဝဲဒၣ်န့ၣ် ကၠီကနၤန့ၣ်, တၢ်လဲၤလီၤဝဲထီၣ်န့ၣ်ထီၣ်န့ၣ်ထီၣ်န့ၣ် တၢ်လဲၤတုၤဝဲဒၣ်လၢ အဝဲအဒ့ဖိဒ့ဒ့အိၣ်န့ၣ် တၢ်ထံၣ်ထီၣ်လိာ်သးဘျီန့ၣ်န့ၣ် ပှၢ်တၢ်တဲဝဲဒၣ်လၢ သူၣ်ခုသးခု ဖီဟုဖီလဲၤလိာ်သးလၢန့ၣ် တကတၢၢ်နီၤ တဘျီလၢၤဘၣ်ဖဲန့ၣ် ဖီဟုလိာ်သးအိၣ် တဘိကမုၢ်ထူၣ်တနၣ်ရံၣ်ခံနၣ်ရံၣ်ညါသုတၢ်န့ၣ်ဒုး ဒီးတၢ်တထံၣ်ဘၣ်လိာ်သးဝဲယံာ်လံဒီး တၢ်ဒီပုၢ်ဝဲၢ်အိၣ်ကီးလီၤခံဂၤ ယံာ်ကီးလီၤနၤ, ဘျီန့ၣ် တၢ်က့ၤကွဲထီၣ်ဝဲဒၣ်န့ၣ်ဘျီန့ၣ် ပှၢ်နၤ တၢ်တဲဝဲလၢပှၢ်ဖဲန့ၣ်ဘျီန့ၣ်န့ၣ် တၢ်တဲဝဲလၢကၠီကၠီအပျဲၢ်ဖိဝဲဒၣ်တၢ်ဖဲ ပှၤသုးဖိခိးတၢ်လီၢ်ကျါန့ၣ်ဒုး တၢ်ကၠီၣ်ထံညီသးပြးကနၤ, ဟ့ၣ်အ့ၣ်ဟ့ၣ်အ့ၣ်တၢ်ခါဒီး တၢ်တဲလီၤညီသးတဂၤတဂၤန့ၣ်, ဟ့ၣ်အ့ၣ်ဟ့ၣ်အ့ၣ်တၢ်ခါဘၣ်ညီလၢ ကစီၤပၤကၠီကၠီအဒ့ခွါန့ၣ်, တၢ်အံၤဒုးမ့ၢ်တဲဆါဘၣ်ညီဖဲမုၢ်ကၢတထံၣ်ဒုး နၢ်အံၤဒုးကမၤသု ဒီးလၢအဝဲအိၣ်တဂၤန့ၣ် တၢ်တဲဝဲလၢကစီၤပၤကၠီကၠီအပျဲၢ်ဖိအိၣ်တဂၤ, အဖဲအခီၣ်ကျဲအိၣ်တဂၤကျါန့ၣ် တၢ်တဲဝဲ တၢ်ကွၢ်ဃီၤလၢအဝဲသကိးမဲာ်လၢဂၤန့ၣ်မဲာ်န့ၣ်ဒီး ကိးညါန့ၣ် နတဲလၢနတတဲဒံးဘၣ် ကိးညါဒံး မ့မ့ၢ်လၢယၤယတဲဝံၤလံနၤ ယဖဲမုၢ်ကၢန့ၣ် ယတဲဘၣ် ပှၢ်ပှၤတဂၤမါအိၣ်နွံဂၤဒီး အမါကျးဒိၣ်ဘၣ်မုၢ်ဂ့ၤပြးဒီး တၢ်ဖိဒီးနွံဂၤတဘျီဃီဒ်ဒုး ပှၢ်နၤပျးနၤ ဒီးတၢ်တဲညီဝံၤညီဖဲမုၢ်ကၢန့ၣ် တၢ်တဲဝဲ ဘၣ်နီတမံၤဘၣ်နၤ ပတဲလီၤန့ၣ်လီၤဒီး တမ့ၢ်ပတဲဆိတဲဆါဒီးတဲဝဲ, တၢ်ခံဂၤန့ၣ်တဲလိာ်သးတၢ်နံၣ်နူနံၣ်နူဝဲလီၤဒီး မ့မ့ၢ်လၢ ကစီၤပၤကၠီကၠီဒီး ကစီၤအဝဲဒ့ဒ့န့ၣ် ဒီးအမါနွံဂၤဒီးအဖိနွံဂၤန့ၣ် လဲၤထီၣ်ဝဲဒၣ်လၢ ကစီၤပၤကၠီကၠီအနူၢ်ပူၤစီၤပူၤလံနၤဧၢ, တၢ်ဘျီန့ၣ်လၢအဒၢးဖးဒိၣ်ပူၤလံနၤ တၢ်လဲၤထီၣ်တုၤလၢ ဒၢးဖးဒိၣ်ပူၤဘျီန့ၣ်န့ၣ် ပှၢ် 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 ကၠီကၠီန့ၣ်န့ၣ် ကွၢ်လီၤဝဲဒၣ်အဖိဒိၣ်ကျါန့ၣ်ဒုး တၢ်တဲဝဲ ဒ့ဒ့ဧၢဒီး နဖိခွါကျါဒီး ခိၣ်သၣ်ဃ့ဆူၣ်တုၤသိးညီတပြးကနၤဒီး ဒိၣ်ပိာ်ခွါဒီး ဖးတလဲဒံၣ်ပြးမးဒၣ်အံၤ, ဒီးတၢ်ဒ့ဒ့နၤကွၢ်ထီၣ်ဝဲဒၣ်ကၠီမဲာ်န့ၣ် ပှၢ်နၤ တလိၣ်ဘၣ်နၤဧၢ ကၠီ, ဒီးတၢ် တၢ်ဟ့ၣ်ပှၤယၤဒီး ကဲထီၣ်ဝဲယၤအံၤန့ၣ်နၤ, နာ်က့ဟီဒီး နကဘၣ်ယုၢ်န့ၢ်ပှၤမံၤနၤဧၢ, ဝဲဒၣ်ဒုးပယုၢ်အမံၤတဘၣ်လၢၤဘၣ် ယၤဒီးယမါကျါဒုး ပှၢ်ပယုၢ်ဝဲဒၣ် ပဖိကျါမံၤတဘၣ်နီတဂၤလၢၤဘၣ်နၤ ဒီးပဝဲဒၣ်န့ၣ် ကၠီကၠီန့ၣ် တဲဝဲဒၣ် ယုၢ်ဒၣ်ဝဲဘိဘိနၤ, ပကယုၢ်န့ၢ်ဝဲဒၣ်မံၤမုာ်မုာ်ကီၢ်တကဲနၤ, ဒီးတလိၣ်ဘၣ်နၤ, အဝဲဒၣ်န့ၣ်န့ၣ်ဒီးအိၣ်ဘှံးအိၣ်သါဟီနၤ, ဖဲန့ၣ်ကၠီကၠီဖျဲလီၤဝဲဒၣ်မါကျါန့ၣ်န့ၣ် မၢမၤလီၤအီၣ်မၤလီၤအီၣ်နၤ, ဒီးကၠီကၠီနာ်က့ တၢ်တဲဝဲဒၣ်ဖဲန့ၣ်ဘျီန့ၣ် အမါတကျါန့ၣ်က့န့ၣ် တၢ်တဒၢထီၣ်ညီပူလူကူပြးဟ့ၣ်နၤနွံဂၤဒဲးန့ၣ် တၢ်မၤအီၣ်ဖီအီၣ်တ့ၤအီၣ်တၢ်ဒုးပ့ၤဒံးနၤ နာ်က့ဒုးန့ၣ် တပ့ၤဒိၣ်ဒိၣ်လၢၤယဘၣ်နၤန့ၣ်ဘျီန့ၣ်, ဒီးတၢ်ပှၢ်ဒ့ဒ့အမါကျါန့ၣ်န့ၣ် တၢ်ထံၣ်လိာ်သးဒီး အဝဲအဒီပုၢ်ဝဲၢ်မုၣ်ယီမးမုၣ်အမတၤဒုးမုၣ်လဲၣ် ဒီပုၢ်ဝဲၢ်မုၣ်ကျါဘျီဒီး တၢ်နူဆဲးဖူလဲၤဖူသူၣ်လိာ်သးပြးပြးန့ၣ်, တၢ်တဲလိာ်သးန့ၣ် နၤ တလိၣ်ဘၣ်နၤ တလိၣ်ကိၢ်လိၣ်ဂီၤဘၣ်နၤ တၢ်အီၣ်တၢ်အီန့ၣ် မၤဘၢဘှဲနၤ ဟးတၢ်ကိၢ်တၢ်ဂီၤဒံးယါဒီး တမၤအီၣ်လၢခဲမဟါတစဲးသ့လီၤနၤ ကစီၤပၤကၠီကၠီန့ၣ် မၢလီၤဝဲဒၣ်လၢ အပျဲၢ်ဖိပျဲၢ်လံၤကျါန့ၣ်န့ၣ် မၢဖီထီၣ်တၢ်တ့ထီၣ်တၢ်န့ၣ် တၢ်ဒိလီၤမဲာ်တဲးလဲးညၣ် ထိးညၣ် ကျီညၣ် ကဆီညၣ် မ့ၢ်တၢ်ဟိညၣ် တၢ်ဃီညၣ် မတၤဒုးညၣ်လဲၣ်ဒုး တၢ်ဝ့ၢ်ဖးဒိၣ်တဖျၢၣ် ကစီၤပၤဝ့ၢ်ဒီး တၢ်ပူၤဒီး တၢ်အီၣ်အိၣ်ဆိးလီၤက့နၤဧၢနီၤ. ဒီးဖဲန့ၣ်ဘျီန့ၣ်န့ၣ် ပှၤအီၣ်မ့ၤအီထံဝံၤတကၠိဖိလံနၤဧၢ န့ၣ်ဘျီဒုး ကၠီန့ၣ် တၢ်တဲဝဲဒၣ်ကွၢ်လီၤဝဲဒၣ်ဒ့ဒ့မဲာ်န့ၣ် ယကယုၢ်န့ၢ်ဝဲဒၣ်နဖိမံၤ, ဘျီန့ၣ် နဲဒၣ်န့ၣ် ယုၢ်န့ၢ်ဝဲဒၣ်ယဖိမံၤနီၤ. ယဖိမိၢ်အပိာ်မုၣ်န့ၣ် ယုၢ်န့ၢ်ယဖိမုၣ်ကျါန့ၣ်အမံၤန့ၣ်, မ့ၢ်အိၣ်လၢပိာ်ခွါ တကဖိခွါလဲလဲပြးဒီးတလိၣ်ဘၣ်နၤ, ဒီမုၣ်ဒီခွါကျါန့ၣ် ခွါဒၣ်ဝဲကိးဂၤန့ၣ်တလိၣ်ဘၣ်နၤ. ဖဲန့ၣ်ဝံၤဒီး ဒ့ဒ့ကွၢ်ထီၣ်ဝဲဒၣ်ကၠီမဲာ်န့ၣ် တလိၣ်ဘၣ်နၤ ကၠီကၠီ, အဝဲဒၣ်န့ၣ်န့ၣ် ပယုၢ်န့ၢ်လိာ်သးပဖိမံၤသ့လီၤနၤ, တဘၣ်ကိၢ်ဘၣ်ဂီၤဘၣ်ဧါနၤ. ဘၣ်ဃးလၢပဖိပလံၤန့ၣ်န့ၣ် ပယုၢ်န့ၢ်အမံၤ ပနာ်က့ဒီး တဘျီဃီဒီး ပယုၢ်န့ၢ်အမံၤတဘၣ်အံၤဘၣ်နၤ. တၢ်ပှၤယဲၢ်ဂၤဃုဂၤနွံဂၤန့ၣ်န့ၣ် နကယုၢ်န့ၢ်အမံၤတဘျီဃီဒီး နကဘၣ်ဆိကမိၣ်ကီးနၤ. နကမၤဟးဆိကမိၣ်နါစံၣ်နါစိၤ ယုၢ်နါစံၣ်နါစိၤဒုန့ၣ်ဒီး နကနၣ်ဒီးတမုာ်ကီးဘၣ်နၤ. တၢ်ကွၢ်လိာ်သးမဲာ်ခံဂၤန့ၣ် တၢ်တဲလိာ်သးတၢ်ဖဲန့ၣ် နံၤနူၤ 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 နံၤနူၤဝံၤဘျီဒီး တၢ်တဲဝဲဒၣ်လၢဒ့ဒ့န့ၣ် အမဲာ်လဲၤဘျးဘၣ်လၢအီၤလၢ အဝဲဒၣ်အကၠီန့ၣ် အချံၣ်တခိၣ်န့ၣ်န့ၣ်, ပှၤဒ့ဒ့ကွၢ်ထီၣ်ချံၣ်တခိၣ်ဒီး ချံၣ်တခိၣ်ဒီးလီၤတိၢ်လီၤဆီနၤ, တၢ်လဲၤဖီထီၣ်ဝဲဒၣ်အကၠီချံၣ်န့ၣ် ဃဲကနၤန့ၣ် တၢ်တဲဝဲဒၣ်ပှၤ ကၠီ နချံၣ်တခိၣ်ဒီး နချံၣ်တခိၣ်ဒီး နခးတၢ်ဒုးကမုာ်မး တဲဝဲ. ဒီးဒ့ဒ့န့ၣ် လီၤဂာ်မးလၢအသ့ၣ်ညါဝဲဒၣ်လၢအကၠီန့ၣ် ချံၣ်တခိၣ်န့ၣ် အဂ့ၢ်ကျိၤတကဲးန့ၣ်မ့ၢ်အံၤနၤ, လီၤဂာ်ညီလၢ သ့ၣ်ညါဝဲဒၣ်လၢအကၠီန့ၣ် ချံၣ်တခိၣ်န့ၣ်ဂ့ၢ်ကျိၤနၤ. နာ်က့ဟီဒ်န့ၣ် ကၠီကၠီန့ၣ် ကွၢ်ဝဲဒၣ်ဃဲဃဲအပုၢ်န့ၣ် ဖီထီၣ်အချံၣ်တခိၣ်ဒီး တၢ်အံၤဒီး နကတဲယၤလဲၣ်နၤ, ကၠီကၠီကွၢ်လီၤဝဲဒၣ်ဒ့ဒ့မဲာ်န့ၣ် နကတဲယၤလဲၣ်နၤ တၢ်ဝဲအံၤန့ၣ်, ဒီးချံၣ်တခိၣ်အံၤဒီးဖုသးပှၢ်န့ၣ်ဟ့ၣ်ယၤနၤ, တၢ်ဝဲန့ၣ်လီၤန့ၣ် ဖဲန့ၣ်န့ၣ် ပှၤဒ့ဒ့န့ၣ် ကွၢ်လီၤဝဲဒၣ်ကၠီမဲာ်န့ၣ်, ပှၤ နချံၣ်တခိၣ်အံၤဒီး နမ့ၢ်ခးတၢ်ဒုးဘျၢ တဲဝဲ, ဒီးနမ့ၢ်ခးဒီးအဆၣ်အိၣ်ဖဲလဲၣ်နၤ, အဲၣ်ဒိးထံၣ်လၢအဆၣ်ဃီလဲၣ်, နချံၣ်တခိၣ်အံၤ တမ့ၢ်ချံၣ်ကလီကလးလၢနဟးခးတၢ်နါစိၤတမ့ၢ်ဘၣ်, ချံၣ်တခိၣ်အံၤဒုး ကဘၣ်မ့ၢ်ချံၣ်လၢတမျိုးထီၣ်သးတကဲးနၤ. ဖဲန့ၣ်ဝံၤလီၤန့ၣ် ကၠီကၠီနာ်က့ဒုးကွၢ်လီၤဝဲဒၣ်ပုၢ်မဲာ်န့ၣ် တဲဝဲဒၣ်အၢဒီး ဖုသးပှၢ်န့ၣ် ဟ့ၣ်လီၤယၤတချုးအသံတဘၣ်လီၤန့ၣ် တၢ်ဟ့ၣ်လီၤယၤ တၢ်တဲထွဲယၤ, အဝဲချံၣ်ဆၣ်န့ၣ် ဟ့ၣ်လီၤယၤဒီးချံၣ်ဆၣ်တဘိန့ၣ် တဂၤယဲဘၣ်နၤ, နာ်က့ဒုးချံၣ်ဆၣ်တဘိန့ၣ်ဒုး ပှၢ်န့ၣ်မ့ၢ်ချံၣ်ဆၣ်ယိယိဖိနီတဘ့ၣ်ဘၣ်တဲဝဲ, အဃိန့ၣ်ဒီး အံၤနကွၢ်လီၤဝဲချံၣ်ဆၣ်ကျါအံၤ အိၣ်ဝဲနၢမူတဘ့ၣ် နၢအုၣ်တဘ့ၣ်, ဒီးနၢဆှံဒ်သိးလၢတၢ်သွံၣ်တၢ်ကၠီၤတၢ်တမုာ်တလၤဘၣ်န့ၣ် တၢ်နၢဝဲမျိုးမျိုးန့ၣ် ချံၣ်ဆၣ်ကျါန့ၣ်န့ၣ် ဒီးဖဲန့ၣ်ဘျီဒီး ဒ့ဒ့န့ၣ် ကွၢ်လီၤဝဲဒၣ်န့ၣ် ပှၢ်တၢ်တဲဝဲဒၣ်ကၠီ, နၤအံၤဒုးတဘျီညါဒုး တၢ်ကလီကလးဒုး ပှၤမၤနၤတနၢၤလၢၤဘၣ်, နဒၣ်ဝဲဒုး တယိယိဖိနီတစဲးလၢၤဘၣ်နၤ နတၢ်ဘျီအံၤဒုး ပှၢ်နၤ မ့မ့ၢ်လၢဒ့ဒ့ဒုးကွၢ်ထီၣ်အကၠီမဲာ်ဒီးတဲသကိးတၢ်ဒီးဝဲခံဂၤန့ၣ်န့ၣ်, တဲသကိးတၢ်ဖဲန့ၣ် တပျၢ်ဖိလီၤဒီး တမုၢ်ခံးမုၢ်နၤမုၢ်ဘၣ်လၢကဘၣ်မံလီၤဒီးမံဝဲဒၣ်န့ၣ်န့ၣ် ဒီးဖဲန့ၣ်န့ၣ် ဒ့ဒ့န့ၣ် တၢ်မံဝဲဒၣ်လၢ မုၢ်နၤခီန့ၣ် တၢ်မံမီၢ်ဝဲဒၣ်န့ၣ်, တၢ်မံမီၢ်ဝဲဒၣ်လၢ တၢ်ဟဲလၢကျဲဝဲဒၣ် တၢ်ဟဲအီထံလီၢ်တတီၤန့ၣ်န့ၣ် တၢ်ထံၣ်ဝဲဒၣ်လၢ တၢ်သူသူဒ်သိး တၢ်ပလုၢ်ခုၣ်သူသူ ဒ်သိးပှၤအီမီထိပလုၢ်ခုၣ်န့ၣ် တၢ်မၤတၢ်ယီၢ်သူတခါန့ၣ်န့ၣ် တၢ်မံမီၢ်တၢ်ဒုးတဲအီၤန့ၣ် အဝဲဒၣ်အံၤဒုး နမ့ၢ်ဘူၣ်တယၤဒုးတဝဲ နဖိခွါနွံဂၤန့ၣ်ဒုး ယကအီၣ်ဝံၤတဘျီဃီ ယကအီၣ်ဝံၤနဖိခွါနွံဂၤလီၤနၤ. ပှၢ်တၢ်သူသူ တၢ်ပလုၢ်သူသူဒုးန့ၣ်ဒုး တၢ်တဲဝဲဒၣ် တၢ်မံဝဲဒ့ဒ့မံမီၢ်ဝဲဒၣ်န့ၣ်မး တၢ်သူသူ တၢ်ပလုၢ်သူသူခါန့ၣ် တၢ်တဲဝဲဒၣ်လၢ အဝဲဒၣ်န့ၣ်န့ၣ် နဖိခွါဝဲန့ၣ်ဒုး နဖိခွါနွံဂၤန့ၣ်ဒုး ကဘၣ်ဒီးယဆၣ်အီၤ ယကဘၣ်အီၣ်ဘၣ်နဖိခွါနွံဂၤန့ၣ်ဒၣ်ဟီဝဲဒုး ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဒ့ဒ့န့ၣ် မံနီၣ်ညီသးတဘီဃီနၤ ထွံကနၤ မံနီၣ်သးခွါကနၤတဘျီဃီန့ၣ် ပှၢ်အသူၣ်ကနိးသးကနိးထီၣ်ညါနၤ တၢ်တဘျီန့ၣ်ဒုး တၢ်ကိးထီၣ်ညါကၠီန့ၣ် တၢ်လဲၤခိးညါလၢအကၠီ အလီၢ်မံကပၤန့ၣ် တၢ်ကိးပသူညါကၠီန့ၣ် ဝံၤဖဲန့ၣ်န့ၣ် ကၠီကၠီနာ်က့ နီၣ်သးခွါကၠီကၠီန့ၣ် ဟဲစံၣ်ဃီၤညါလၢအဝဲဒ့ဒ့အိၣ်န့ၣ် ဝံၤ နဘၣ်ညီမတၤလီၤ. ဖဲန့ၣ်ဘျီန့ၣ် ဒ့ဒ့န့ၣ် တၢ်မံလၢအတၢ်မံမီၢ်ပူၤန့ၣ် တဲကၢဝဲဒၣ်အကၠီန့ၣ်န့ၣ် ပှၢ်နၤကၠီကၠီဧၢနၤ ယမံမီၢ်လၢ ယဟဲထံၣ်တၢ်လၢကျဲမုၢ်ဆါတကၢလၢမဟါကၢတခါန့ၣ်န့ၣ် တၢ်မ့ၢ်အကဲလီၤဂာ်ဒ်သိးလၢ တၢ်ပလုၢ်လီၤဘၣ်ဆၣ်နာ်က့န့ၣ် တၢ်ယီၢ်သူနၤတၢ်တဝဲ တၢ်ဟးသ့နၤ လီၤဂာ်ဒ်သိးပှၤကညီဟးတဂၤန့ၣ်န့ၣ် တၢ်တဲဝဲတၢ်ဟဲလူၤညီပှၤန့ၣ် ထရၢထရၢဒီးဟဲလူၤပှၤဘိဘိဒီးဟဲလူၤပှၤတဘိယံၣ်ဘၣ်. နာ်က့န့ၣ် ဟဲလူၤညီဝဲပှၤန့ၣ် ဒီးသးမံမိၢ်ညီလၢတၢ်တဲဝဲဒၣ်လၢနဖိခွါနွံဂၤန့ၣ်န့ၣ် ကကဲထီၣ်သးဆါအီၣ်တဝဲ, သးကဟဲအီၣ်ဝဲဒၣ်နဖိခွါနွံဂၤန့ၣ်န့ၣ် တၢ်တဲဝဲ, ကစီၤပၤကၠီကၠီန့ၣ် ဆိကမိၣ်ထီၣ်ဒီးတအၢဒီးနတၢ်လီၤနီၤ တၢ်မုၢ်ခံမုၢ်နၤဒီးတၢ် ဟဲညီယၤန့ၣ်ဒုး မထံၣ်တၢ်ဝဲသ့ၣ်ဧါနၤ, ပထံၣ်ဝဲသ့ၣ်ဧါနၤ, ဒီးတၢ်တဲဝဲန့ၣ် တၢ်ဒီပုၢ်ဝဲၢ်ခံဂၤန့ၣ် ကစီၤပၤကၠီကၠီဒီးဒ့ဖိဒ့ဒ့ခံဂၤန့ၣ် တၢ်တဲလိာ်သးဒၣ်ဖဲန့ၣ် တယံာ်တမီၢ်ဘၣ်ဒီး တၢ်တဲဝဲဒၣ်န့ၣ် တြဲၤလၢတၢ်ကပၤတဘ့ၣ်န့ၣ် တလီၤဂာ်ညီဒ်သိးလၢပှၤအိးထီၣ်ဝဲဒၣ်န့ၣ် အဃိန့ၣ် တၢ်ဒဲးတံၢ်ဃီညီသးဒ်သိးတၢ်ကပၤဒ်သိး ပှၤဝံၣ်တြဲၤပၢပၢဒ်သိး ဃံလီၤဘၣ်ထံးဒီးတၢ်ကပၤသီၣ်ညါအဘဲယၤန့ၣ်န့ၣ်, ဖဲန့ၣ်တကၠိဖိန့ၣ်န့ၣ် ပှၤတၢ်တဲဘၣ်ဒ့ဒ့န့ၣ် တၢ်က့ၤစံၣ်ဃီၤဒၣ်တဲလၢအမါအီၤဒီးအဖိကျါန့ၣ် အိၣ်န့ၣ် တၢ်တဲ ဖိလံၤဖိမါဂဲၤဆၢထၢၣ်ပြး ဂဲၤဆၢထၢၣ် ဂဲၤဆၢထၢၣ် ပှၤဒွဲၣ်ထီၣ်ဆိ ပှၤဒွဲၣ်ထီၣ်မ့ၣ်အူလံနၤန့ၣ်ဘျီဒုး ကၠီကၠီန့ၣ် ဖီၣ်ထီၣ်အချံတခိၣ်န့ၣ် ကၠိယံၤကနၤဒီး ဖီၣ်ထီၣ်အချံဆၣ်န့ၣ် ပြးကနၤန့ၣ်, တၢ်လဲၤစံၣ်ဃီၤညီလၢအမါအိၣ်ဖိ အတၢ်မါအိၣ်ဒီး တၢ်လဲၤစံၣ်ဃီၤညီလၢ အဝဲ တၢ်ကိးဖှိၣ်ဃီၤညီဝဲဒၣ်ဒ့ဒ့ဒီး အမါတပြၢဒီးအဖိဒိၣ်ခွါနွံဂၤန့ၣ် ပြူၤကနၤဖဲန့ၣ်တဘျီဃီန့ၣ်န့ၣ် အိၣ်ညါဖဲန့ၣ်ဃိဒီးန့ၣ် တၢ်တဲဝဲဖီၣ်ထီၣ်ဒီးအချံဆၣ်နၢမူတဘ့ၣ်န့ၣ်န့ၣ်, ပှၤဖ့ၣ်ထီၣ်ညါလိၤလိၤနၤဖဲန့ၣ်ဒုး ဆ့ဃီၤဝဲဒုး ဟဲမ့ၢ်ဟဲသီၣ်ဒုးခးလီၤမးဝဲဒုး ဒီးဖဲန့ၣ်န့ၣ် တကၠိဖိဒီးလီၤနၤ, တြဲၤတဘ့ၣ်န့ၣ် တၢ်ဝံၣ်တံၢ်ဒီးညီသးန့ၣ် သီၣ်ညါဝံၤဖးကနၤန့ၣ်န့ၣ်, လီၤဂာ်ဒီးလၢပှၤကးပ့ၢ်ဝဲဒၣ်န့ၣ်န့ၣ်, ဒီးတၢ်တဲဝဲဒၣ်ဒီးတၢ်ခီၣ်ထံးန့ၣ် တၢ်သီၣ်ညါထူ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  တၢ်သီၣ်ညါတူၢ်တၢ်တူၢ်တၢ်ဒ်သိးပှၤဟးသီၣ်န့ၣ်, တမ့ၢ်ဒ်သိးပှၤဟးသီၣ်ယိယိဖိဘၣ်နၤဧၢ, တၢ်ဟးသီၣ်ခါန့ၣ်ဒုး တၢ်သီၣ်လီၤဂာ်ညါဒ်သိးလၢ တၢ်အိၣ်ဒီးစုမ့ၣ်ခီၣ်မ့ၣ်တၢ်စုမ့ၣ်ထီခီၣ်မ့ၣ်ထီတၢ်ဟးသီၣ်န့ၣ်န့ၣ်, သီၣ်ညါကြီခရါကြီခရါန့ၣ် တၢ်အ့ၣ်က့ၤဒၣ်မဲန့ၣ် သီၣ်ညါကြံးကြးကြံးကြးလၢတၢ်ခါလၢ်န့ၣ်, ပှၤဖဲန့ၣ် ကစီၤပၤကၠီကၠီန့ၣ် ကိးထီၣ်ညါလၢအပျဲၢ်ဖိပျဲၢ်လံၤန့ၣ် ပြးကနၤန့ၣ် အပျဲၢ်ဖိပျဲၢ်လံၤဟဲထီၣ်ညါပှဲၤပှဲၤဟံၣ်ခီၣ်ထံးဟံၣ်ပူၤန့ၣ် ပြးကနၤန့ၣ် ဖဲန့ၣ်ဝံၤလီၢ်ခံန့ၣ်န့ၣ် တၢ်တဲဝဲဒၣ်န့ၣ်နီၤ, ပှၤတၢ်တဒုန့ၣ်လီၤမၢ်ပြးကနၤ, ဒီးဖဲန့ၣ်တယံာ်တမီၢ်တဝဲန့ၣ် မုၢ်တဝါတဝါဒံးဘၣ်န့ၣ်, လၢတၢ်ဆၢလၢ်လီၤလၢအပျဲၢ်ဖိပျဲၢ်လံၤခိးတၢ်လီၢ်န့ၣ်န့ၣ် ပှၤဒၢးအိၣ်ဖဲန့ၣ်တဖျၢၣ်နၤ ပှၤကိးပှၤသူလီၤညါလၢကလုၢ်န့ၣ် မၤစၢၤ, မၤစၢၤဒီးဖဲန့ၣ်တကၠိဖိဒီး မုၢ်ဝါဝါတဝါဝါဒံးဒီး အဝဲဒၣ်ကၠီကၠီအပျဲၢ်ဖိကျါန့ၣ် လဲၤလီၤစံၣ်ကွၢ်န့ၣ် ဝ့ၢ် တၢ်အီၣ်ဝဲဒၣ်ပှၤကညီလၢဖဲန့ၣ်ခံဂၤတဘျီဃီန့ၣ်န့ၣ်, တၢ်ဒီမါဝၤအိၣ်ဖဲန့ၣ်ခံဂၤန့ၣ်န့ၣ် တၢ်အီၣ်ဝဲဒၣ်ပြးတဘျီဃီ တၢ်ပာ်တ့ၢ်ဝဲဒၣ်အဝဲဒၣ်ခီၣ်ဒ့ခံခီလီၤနၤ, အခီၣ်ဒ့ပှၤပိာ်မုၣ်ခီၣ်ဒ့တခီ ဒီးပှၤပိာ်ခွါခီၣ်ဒ့တခီလီၤဒီး တၢ်လီၤမၢ်ဝဲဒၣ်န့ၣ် မုၢ်ဝါထီၣ်ဝဲန့ၣ်န့ၣ်ဘျီန့ၣ်